Hello hello ဒီပုၢ်ဒီဝဲၢ် တံၤဖိသကိးဖိ မိၢ်ပၢ်သရူးသရၣ် ကိးဒံနီၢ်ဂၤဒဲးလၢတၢ်ယီၤပာ်ကဲသုအပူၤ ဆၢကတီၢ်နၣ်ရံၣ်ဝဲဒုး ခရံာ်ပၢလီၤကဒီးလံနီၤ. ဒီးတချုးလၢဆူညါဘၣ်န့ၣ် ဆၢဂ့ၤဆၢဝါဒီးပှၤကလုာ်ပှၤကညီဖိ တဂၤဒီးကိးဒံနီၢ်ဂၤဒဲး သုကမၤန့ၢ်အီၤကဲပူၤဖျဲးဝဲဒၣ် တၢ်ခိၣ်ဆူကနၣ်အံၤ အဝဲန့ၣ်မ့ၢ်ဝဲဒၣ်ခရံာ်တၢ်ဆၢဂ့ၤဆၢဝါဘၣ်သုလီၤနီၤ. ဒီးလၢယၤန့ၣ် ယမ့ၢ် live စိလီၤတဘျီတဘျီလၢ်လၢ်န့ၣ် ယခိးတၢ်တချုးဘၣ်. ကၠီဝဲအဲၣ်တၢ်ချ့လီၤ ဒိၣ်ထီၣ်တပၢၤခွဲးလီၤမ့ၢ်လီၤ အဲၣ်ဒိးတဲသးယဲလီၤ. အဃိန့ၣ်န့ၣ် တၢ်လၢအရ့ဒိၣ်တမံၤအိၣ်ဆိၣ်ချ့ brother ပှၤတနီၤညါတဘၣ်ထံၣ်လိာ်သးတထံၣ်သးဒီး ဆိက့ၤနၤဆိသးဒီး လၢ 6 နံၣ်ပၢ်တၢ်အကလုာ်ကလုာ်လံ. အဃိန့ၣ်ဒီး ပှၤတနီၤဒုးအိၣ်ခိးဝဲဒၣ်မး ခိးတၢ်ဆၢကတီၢ် မ့မ့ၢ်ယၤန့ၣ် ယခိးတၢ်ဆၢကတီၢ်တချုးဘၣ်. မ့ၢ်ဧါ, ယဘၣ်လူၤတၢ်ဆၢကတီၢ်ဟီ. ဒီးဆၢကတီၢ်နၣ်ရံၣ်ဝဲန့ၣ် ယအဲၣ်ဒိးတဲလီၤသးဘၣ်ထွဲဘၣ်ဃးဒီးသးလၢမဟါက အဝဲန့ၣ်ပထံၣ်ဘၣ်ဒီးလံာ်တဘ့ၣ် လၢ KNU တဲဝဲဒၣ်လၢ KNU ထုးထီၣ် တၢ်ထူၣ်ဖျဲးသုးမုၢ်ဒိၣ်ထုးထီၣ်ဝဲဒၣ်လံာ်ကွဲးတဘ့ၣ်န့ၣ်န့ၣ် ခီဖျိလၢ ဒ်မုၢ်မုၢ်မုၢ်အ့ဝဲဖးဖျါထီၣ်ဝဲ ဖးဖျါထီၣ်ဝဲဝံၤသတးဒီး ပထံၣ်ဘၣ်လၢခဲကနံၣ်န့ၣ် ဘၣ်ဝဲဒၣ်တၢ်ထီဒုၣ်ထီဒါအီၤဒီးတၢ်ဒုၣ်ဒွဲၣ်စံးအၢအိၣ်စ့ၢ်ကီးလီၤ. ဒီးပအဲၣ်ဒိးတဲသးတၢ်တခါ နမ့ၢ်ကွၢ်လၢ ဒ်မုၢ်မုၢ်မုၢ်အ့အတၢ်စံးတၢ်ကတိၤဒီးတၢ်ပာ်ဖျါထီၣ်လံာ်တဘ့ၣ်အဖီခိၣ်န့ၣ်န့ၣ် တမ့ၢ်လၢအဝဲအဲၣ်ဒိး ဟ့ၣ်ဝဲဒၣ်ကညီဖိကဒဲကဒဲ အတၢ်ထံၣ်ဘၣ်, အတၢ်ကမူၤ တၢ်ထံၣ်ကမူၤကမၣ်လိာ်သးဘၣ်. မ့မ့ၢ်တခီန့ၣ် အဝဲတဲရှဲတဲဖျါဝဲဒၣ်လၢ ကွၢ်လီၤဒီးဒိကနၣ်အီၤဒီးဖးအီၤဒီးပဲာ်ထံနီၤဖးအီၤ. အဃိန့ၣ်န့ၣ် ပှၤတဂၤဒ်တဂၤဂၤအကျါန့ၣ်န့ၣ် ထံၣ်ဝဲဒၣ်လၢ မုၢ်မုၢ်အ့န့ၣ် တၢ်ဃူတၢ်က့ၣ်တၢ်ကျူလီၤ. ဒီးထံၣ်တၢ်တရှဲတလဲဘၣ်လီၤ. ပာ်ဒ့ၣ်ပာ်ကမၣ်ဝဲဒၣ်သရၣ်အူကွဲၤလီၤ တဲဝဲဒၣ်. ပှၤအါဒံအါဂၤထံၣ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲထွဲဝဲဒၣ် ဒီပုၢ်ဝဲၢ်ခွါသရၣ်အူကွဲၤ ခီပညီန့ၣ် ဒ်မုၢ်မုၢ်မုၢ်အ့န့ၣ် တဲဝဲဒၣ်လၢလံာ်တဘ့ၣ်အဖီခိၣ်န့ၣ်န့ၣ် သးပာ်ဖျါထီၣ်, ဒီးသးဖးဖျါထီၣ်အီၤ, ဒီးပှၤလၢဒိကနၣ်တၢ်ဖိသ့ၣ်တဖၣ်န့ၣ် မ်သုကပဲာ်ထံနီၤဖးအီၤ, တတဲဝဲတၢ်ကတိၤအဂုၤအဂၤလၢလီၤတိၢ်လီၤဆီဘၣ်, ဒီးတတဲစ့ၢ်ကီးလၢတၢ်ကတိၤအအၢအသီလၢအဂုၤအဂၤသ့ၣ်တဖၣ်ဘၣ်. ခီပညီန့ၣ် မတၤထုးထီၣ်လဲၣ် မတၤထုးထီၣ်လဲၣ်န့ၣ်န့ၣ် ဖးအီၤဒီးဒိကနၣ်အီၤဒီးပဲာ်ထံနီၤဖးအီၤ ဝဲတဲဝဲဒၣ်န့ၣ် မ့ၢ်ကနၣ်လၢအတၢ်စံးတၢ်ကတိၤဒီးတၢ်ပာ်ဖျါန့ၣ် ပျီပျီဖိရှဲရှဲဖိလိၤလိၤဖိလီၤမး. အဝဲတမ့ၢ်စ့ၢ်ကီးပှၤလၢသူၣ်က့ၣ်သးက့တၢ်ဘၣ် ခီဖျိထံၣ်ဝဲဝဲလံာ်တဘ့ၣ်န့ၣ်ဒီးပာ်ဖျါထီၣ်ဝဲလီၤ. ဒီးယအဲၣ်ဒိးတဲသးပှၤလၢအပဲာ်ထံနီၤဖးကဒါတၢ်သ့ၣ်တဖၣ်န့ၣ်န့ၣ် သုလၢသုပှဲၤလံဧါ, သုမၤတၢ်ဘၣ်လံဧါ, ဘျီန့ၣ်သုမ့ၢ်ပှၤဒ်လဲၣ်တကလုာ်လဲၣ်န့ၣ် ဆိကမိၣ်ထံလီၤက့ၤသုသး လီၤတံၢ်လီၤဆဲး. သုမ့ၢ်ထံၣ်လၢသုဒီပုၢ်ဝဲၢ်တဂၤတဲတၢ်မ့ၢ်ကမူၤမ့ၢ်ကမၣ်ဘၣ်ဆၣ်သနာ်က့ဒီး မ်သုကကွၢ်လီၤတံၢ်လီၤဆဲးဒီးဃုသ့ၣ်ညါလီၤတံၢ်လီၤဆဲး. အဝဲတဲတၢ်လိၤလိၤဖိလီၤ. အိၣ်ဒၣ်လၢပှၤအါဒံအါဂၤ, လၢပှၤကညီတကလုာ်ယၤအဖီခိၣ်, အိၣ်ဒၣ်သုကပဲာ်ထံနီၤဖးက့ၤလီၤ အဝဲတဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်အံၤလၢပှၤလၢအဂၤစှၤဒ်စှၤဂၤအကျါန့ၣ်န့ၣ် ထံၣ်ဝဲလၢအပှၤဝဲဒၣ်တဂ့ၤဘၣ် ပှၤဝဲလၢကမၣ်လံ ပှၤဝဲန့ၣ်ဒုးမၤတၢ်တဘၣ်ဘၣ်. ဒ်မုၢ်မုၢ်မုၢ်အ့န့ၣ် အဂဲၤဆၢထၢၣ်န့ၣ်တလိၤတတီဘၣ် ထံၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသး, ဟီၣ်ခိၣ်တဘ့ၣ်အဖီခိၣ်န့ၣ် ပှၤလိၤပှၤတီတအိၣ်ဘၣ်. အိၣ်ဒၣ်ထဲပှၤတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. တၢ်သုကဘၣ်ကွၢ်ဒိ ခရံာ်ဟံၣ်ရိ တဲဒၣ်န့ၣ် ပှၤဟဲထီဒါအီၤ ပှၤမ့ၢ်ဆိၣ်အီၤထုအီၤ ဘၣ်ဆၣ်သနာ်က့န့ၣ် ခရံာ်ဟံၣ်ရိတခဲနီတမံၤဘၣ်. တၢ်တဲအိၣ်န့ၣ် ပကဘၣ်တဲလီၤ. တၢ်မၤအိၣ်န့ၣ် ပကဘၣ်မၤလီၤ. တမံၤဂ့ၤတမံၤဂ့ၤ ပှၤလၢကထီဒါပှၤသ့ၣ်တဖၣ်န့ၣ်န့ၣ် ပပာ်အီၤလၢ ပှၤသ့ၣ်တဖၣ်န့ၣ် ခီဖျိအတၢ်ဆိကမိၣ်တထီၣ်ဘးဘၣ်, ဒီးအတၢ်ဃုသ့ၣ်ညါစ့ၢ်ကီးတအိၣ်ဘၣ်. ပအဲၣ်ဒိးတဲသးယဲန့ၣ်, တၢ်လၢအရ့ဒိၣ်တမံၤဟီန့ၣ်န့ၣ် ပကဘၣ်ဆိကမိၣ်ထံအသး, ပမ့ၢ်တလီကီလၢပမံၤဟူသၣ်ဖျါဘၣ်, ပမ့ၢ်တလီကီလၢပမံၤပိၢ်သၣ်တုၤဘၣ်, ပမ့ၢ်တလီကီလၢပမံၤလီၤလၢ social media ပူၤဘၣ်န့ၣ် တလိၣ်ပမၤတၢ်ကစ့တၢ်ကစီၣ်တၢ်ပဲာ်ထံနီၤဖးတၢ်နီတမံၤဘၣ်. ပမၤတၢ်ဘၣ်ခဲလၢာ်တအိၣ်ဘၣ်. ပအဲၣ်ဒိးတဲသးယဲန့ၣ် ပှၤကိးဂၤဒဲးန့ၣ် အမၤတၢ်ဘၣ်အိၣ် အမၤတၢ်ကမၣ်အိၣ်လီၤ. ခိၣ်နၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး အမၤတၢ်ဘၣ်အိၣ် အမၤတၢ်ကမၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလီၤပသးတခါလၢ ပမ့ၢ်ပှၤကညီဒ်လဲၣ်တဂၤလဲၣ်, ဒီးပမ့ၢ်ပှၤကညီအိၣ်မူဒ်လဲၣ် ပဘၣ်ဆိကမိၣ်. တၢ်ဂံၢ်စၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ကြၢးပာ်ဖျါန့ၣ် ပဘၣ်ပာ်ဖျါထီၣ် တလိၣ်လၢပဘၣ်အိၣ်ဘံအိၣ်ဘၢအီၤဘၣ် ပအဲၣ်ဒိးတဲသးယဲန့ၣ်. ယဲယတဲဒၣ်တမူတကိး ဟ့ၣ်ဂံၢ်ဘါယၤကအိၣ်ဝဲစ့ၢ်ကီး, တနီၤအကျါသူၣ်က့ၣ်သးက့ၤယၤကအိၣ်ဝဲစ့ၢ်ကီး. ဘၣ်ဆၣ်သနာ်က့န့ၣ် လၢယတၢ်ဖံးတၢ်မၤဒီးယတၢ်စံးတၢ်ကတိၤ ယတၢ်ပဲာ်ထံနီၤဖးအိၣ်န့ၣ် ယဘၣ်မၤဒီးယဘၣ်တဲလီၤ ယဘၣ်လဲၤလီၤ. ယတနီၤဆိယခံဘၣ်. ယတဟ့ၣ်တၢ်ဆိခီလီၤလီၤဘၣ် လၢယဂီၢ်န့ၣ်, ပှၤမ့ၢ်တဲယၤ ခရံာ်ဟံးရိၣ်တကျၢၤသံဘၣ် တပီၢ်ကျိၤဘၣ် တပီၢ်ကျဲဘၣ် တၢ်ဂ့ၢ်ကီတအိၣ်ဘၣ်. ဟီၣ်ခိၣ်တဘ့ၣ်အဖီခိၣ်ဒီး ယနာ်လၢပှၤပီၢ်ကျိၤပီၢ်ကျဲတအိၣ်ဘၣ်. ယတဲတၢ်လိၤလိၤဖိလီၤ. ဘၣ်ကဒ့ခိၣ်ဒ့ခံလီၤ. ဒ်က့န့ၣ် ပှၤအါဂၤအါမံၤ အတၢ်အိၣ်မူ တၢ်လဲၤခီဖျိတဒ်သိးလိာ်သးဘၣ်. ပှၤကညီကအိၣ်စ့ၢ်ကီးဒီးအဖုဒီးအထီ, ကအိၣ်စ့ၢ်ကီးဒီးအသူဒီးအဝါ, ကအိၣ်စ့ၢ်ကီးဒီးဃ့ၢ်တသ့ဟးတသ့ ကအိၣ်စ့ၢ်ကီးဝဲ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါ ပမ့ၢ်ပှၤကညီဒ်သိးသိးလီၤ. ဒီးယအဲၣ်ဒိးတဲသးခဲအံၤန့ၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် သုကဘၣ်ကွၢ်ဝဲဒၣ်နီၤ မိၢ်ပၢ်သရူးသရၣ်သ့ၣ်တဖၣ်, ဒ်မ့မ့ၢ်တဲဒၣ်န့ၣ်န့ၣ် ခီပညီဝဲထံၣ်ဝဲလံာ်တဘ့ၣ်ဒီးတဲလီၤဝဲလီၤန့ၣ် သုဘၣ်ဆိကမိၣ်လီၤတံၢ်လီၤဆဲး, တလိၣ်လၢသုဘၣ်လဲၤထီဒါအီၤ သုဘၣ်လဲၤဆိၣ်အီၤထုအီၤ သုဘၣ်လဲၤတဲဆူးတဲဆါဘၣ်, နမ့ၢ်ကွၢ်တထံၣ်န့ၣ် ပမ့ၢ်ကဲပှၤကညီဒ်သိးသိးန့ၣ် အဝဲတဲပၠးသုပျီပျီဖိရှဲရှဲဖိလံဒီး မ့ၢ်ဧါ. လံာ်တဘ့ၣ်လၢသးထံၣ်န့ၢ်အီၤန့ၣ် သးပာ်လီၤအီၤလီၤ, သးဖးဖျါထီၣ်အီၤ, လံာ်ဒ်ပထံၣ်မးန့ၣ် ပှၤဆှၢသလံလီၤမးန့ၣ် ကၠီသူထုဒီးကၠီဝါထုဒီးပတသ့ၣ်ညါဘၣ်. ဒီးတၢ်လၢအရ့ဒိၣ်တမံၤဟီန့ၣ် ပဘၣ်သ့ၣ်ညါလၢပမ့ၢ်ကညီဖိဒ်သိးသိးလီၤ. ပဘၣ်နၢ်ပၢၢ်လိာ်သး. ယဲပှၤကမၤယၤလၢမတၤလဲၣ်မတၤလဲၣ် ပှၤကမၤဟးဂီၤယ Facebook နာ်က့ ခရံာ်ဟံးရိၣ်တခဲဘၣ်. မ့ၢ်ယၤတပာ်တၢ်နီတမံၤဘၣ်. ပှၤလၢမၤဝဲကဲဟီ နမၤတဖျၢၣ်ယတ့လီၤလွံၢ်ဖျၢၣ်ယဲၢ်ဖျၢၣ်, မၤတဖျၢၣ်ယတ့လီၤလွံၢ်ဖျၢၣ်ယဲၢ်ဖျၢၣ် တၢ်ဂ့ၢ်ကီတအိၣ်ဘၣ် ပဝဲဒၣ်အံၤ. ပတဲတၢ်လိၤလိၤဖိလီၤ. ပှၤအဲၣ်ဘၣ်နၤဒီးကအိၣ်ဝဲလီၤ, ပှၤသးဟ့နၤဒီးကအိၣ်ဝဲလီၤ, လၢနမၤတၢ်ဖီခိၣ်န့ၣ်, မ့ၢ်ဧါ. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲသးလၢတလိၣ်သူၣ်ဆံးသးဆံးသူၣ်ဂီၤသးဂီၤဘၣ်. တၢ်မၤအိၣ်န့ၣ်ဘၣ်မၤ, မၤလၢအဂ့ၤကတၢၢ် ဂဲၤဆၢထၢၣ်တၢ်ဃူတၢ်ဖိး ထိၣ်ဃူထိၣ်ဖိးပပှၤကလုာ်ကညီဖိ. ယအဲၣ်ဒိးတဲသးဆၢကတီၢ်နၣ်ရံၣ်ဝဲန့ၣ် ဘၣ်ထွဲဘၣ်ဃးလိာ်သးလၢ သုးက့လွံၢ်တခီပၤ, ပှၤလၢမၤတၢ်ကစီၣ်ဖိသ့ၣ်တဖၣ် မ့ၢ်တဲလၢအဲၣ်တၢ်လိၤတၢ်တီဒီး မ့ၢ်တဲလၢအဲၣ်အပှၤကလုာ်န့ၣ် ကဲပဂဲၤဆၢထၢၣ်, ပာ်ဖှိၣ်မၤသကိးတၢ် လၢအဂ့ၤကတၢၢ် ဟ့ၣ်ဂံၢ်ဘါသကိးလိာ်သးလၢ ပသုးက့လွံၢ်အတၢ်ဖံးတၢ်မၤတၢ်အိၣ်သးခဲအံၤန့ၣ် ထိၣ်ဃူထိၣ်ဖိးသကိး, KTLA ဧါ KNLA ဧါ KNDO ဧါ PDF အိၣ်လၢသုးက့လွံၢ်တခီပၤန့ၣ်မ့ၢ်ဧါ, ဂဲၤဆၢထၢၣ်သကိးဟီ, ပအဲၣ်ဒိးတဲသးယဲန့ၣ် ထိၣ်ဃူထိၣ်ဖိးလိာ်သးဟီ, ယဆိကမိၣ်ကမ့ၢ်တၢ်လၢအဂ့ၤလီၤ. တလိၣ်အိၣ်ဒ့ခံအိၣ်ဒီဃီၤနီတဂၤဘၣ်, ယအဲၣ်ဒိးတဲသးယဲန့ၣ် သုမ့မ့ၢ်ပှၤကညီ သုမ့ၢ်ကိးလၢပှၤကညီန့ၣ် ပဝဲလၢပှၤအိၣ်လၢထံချၢကီၢ်ချၢသ့ၣ်တဖၣ်, ဒီးပှၤအိၣ်လၢထံလီၢ်ကီၢ်ပူၤသ့ၣ်တဖၣ်နာ်အံၤစ့ၢ်ကီး, ထံဖိကီၢ်ဖိကမျၢၢ်ဖိတနီၤအကျါ စှၤဒ်စှၤဂၤအကျါ ဆှၢဒီးတၢ်ကစီၣ်ကဘျံးကဘျၣ်, ကွၢ်ခိၣ်နၢ်တမုာ်ဘၣ်ကအိၣ်ဝဲ, ကွၢ်တၢ်ကရၢကရိတဖၣ်ကအိၣ်ဝဲ, ကွၢ်ဝဲတမုာ်တလဲၤဘၣ်န့ၣ်ကအိၣ်ဝဲ, ဘၣ်ဆၣ်သနာ်က့ဒီး ပအဲၣ်ဒိးတဲသးကညီဖိလၢမုၣ်မ့ၢ်ဂ့ၤ ခွါမ့ၢ်ဂ့ၤ, အိၣ်လၢထံချၢကီၢ်ချၢသ့ၣ်တဖၣ်အံၤန့ၣ် ပအဲၣ်ဒိးတဲသးလၢဂဲၤဆၢထၢၣ်သကိးလၢတၢ်ဃူတၢ်ဖိး ထိၣ်ဃူထိၣ်ဖိးဝဲတဘျီ, မ့ၢ်တၢ်ကမၤသးဒ်လဲၣ်, မ့ၢ်ကမၣ်လၢပှၤလၢကီၢ်ချၢဟီဧါ, မ့တမ့ၢ်ကမၣ်ပှၤလၢထံလီၢ်ကီၢ်ပူၤဟီဧါ, မ့တမ့ၢ်ကမၣ်လၢ KNLA ဟီဧါ, မ့ၢ်ကမၣ်လၢ KTLA ဟီဧါန့ၣ် ပအဲၣ်ဒိးတဲသးလၢ KTLA အဖိအလံၤမ့ၢ်ဂ့ၤ, KNLA အဖိအလံၤမ့ၢ်ဂ့ၤ, ဂဲၤဆၢထၢၣ်သကိးလၢတၢ်ဃူတၢ်ဖိးဒီးတၢ်အဲၣ်တၢ်ကွံဒီး ကတိၤသကိးလၢတၢ်ဃူတၢ်ဖိး သုမ့ၢ်ကနၣ်ဒီးကနၣ်လီၤ, မ့ၢ်တကနၣ်ဒီးမၤတဘၣ်ဘၣ်. ဝဲဒၣ်ပတဲသုလိၤလိၤဖိလီၤ, ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံဒီး ပဂဲၤဆၢထၢၣ်ပတဲလံဒီး သုကနၣ်တမုာ်ဒီး, ကနၣ်တမုာ်အလီၤမၤဘၣ်. သုယူဒၣ်ဒ့ခံဒီဃီၤ, သုတကျၢထံရူၢ်ကီၢ်သဲးဘၣ်ဒ်သိးခရံာ်ဟံးရိၣ်လီၤ, ယတဲသုလိၤလိၤလီၤ. အဃိန့ၣ် ပမ့ၢ်ကိးသးလၢပမ့ၢ်ပှၤကညီလီၤ, ပဘၣ်မၤကညီတၢ်မၤလီၤ. ပကဘၣ်ဂဲၤဆၢထၢၣ်သကိး ထီဘိန့ၣ်လၢအပူၤကွံာ်န့ၣ် ပထိၣ်ဃူထိၣ်ဖိးလီၤ. ဘၣ်ဆၣ်သနာ်က့န့ၣ် တနံၣ်ဘၣ်, ပှၤအိၣ်ဒ့ခံအိၣ်ဒီဃီၤ ကတိၤဒ့ခံဒၣ်, အဲၣ်ဒိးထီဒုၣ်ထီဒါလိာ်အသး, အဲၣ်ဒိးမၤကဘျံးမၤကဘျၣ်လိာ်သး. အဃိတမ့ၢ်လၢအကြၢးဘၣ်ဘၣ်. ယအဲၣ်ဒိးတဲဝဲဒၣ် ဒီပုၢ်ဝဲၢ်ခွါသရၣ်အူကွဲၤ, ထီဘိန့ၣ် နမ့ၢ်ပာ်ဖျါထီၣ်တၢ်န့ၣ်န့ၣ်, ပှၤလၢအမံၤအသးတဖျါဘၣ်, ပှၤလၢတတိစၢၤမၤစၢၤတၢ်ဘၣ်, ဘၣ်ဆၣ်သနာ်က့န့ၣ် နဖးထီၣ်အမံၤကကဲဧါ အံၤနၤ တနံၤဃီကတီၢ်န့ၣ် နဖးအမံၤကကဲဧါ, ယအဲၣ်ဒိးသံကွၢ်ယၤန့ၣ်တထံၣ်. ထံလီၢ်ကီၢ် USA တဘ့ၣ်အပူၤန့ၣ်န့ၣ်, ပှၤမၤစၢၤတၢ်မ့ၢ်အိၣ်အဂၤ 5000 န့ၣ် နဖးထီၣ်ကကဲဧါ. လၢကီၢ်လၢအဂၤ ယတတဲဒံးဘၣ်နီၤ, Canada, Australia, Norway, ကီၢ်လၢ Sweden, တၢ်လၢကီၢ်လၢအဂၤ ဘီမုၢ်ဘီကီး ယိၤကီၢ်ပှၤ ယတတဲဘၣ်နီၤ. အဝဲန့ၣ် နကဘၣ်ဆိကမိၣ်ဖဲန့ၣ်တခါ တၢ်မၤစၢၤန့ၣ် ဃ့လၢတမူတကိးအိၣ်, တဘျီခါန့ၣ် ယနၢ်ဟူဘၣ်ဒ်သိးယတဲတ့ၢ်နၤအသိးန့ၣ်, နတဲလၢခရံာ်ဟံးရိၣ်အမံၤတဖျါ နထံၣ်နီတမံၤဘၣ်, တၢ်ဂ့ၢ်ကီတအိၣ်ဘၣ်, ယတဲနၤဝံၤလံမ့ၢ်ဧါ, တၢ်ဂ့ၢ်ကီတအိၣ်ဘၣ်. နၤန့ၣ်မိၢ်ဖိခွါလီၤ, ယၤန့ၣ်မိၢ်ဖိခွါလီၤ. ပတဲသးလိၤလိၤဖိလီၤ. တၢ်လၢအရ့ဒိၣ်တမံၤန့ၣ် နဆဲးကွၢ်ပှၤမံၤပှၤသးတၢ်ကရၢကရိတဖုတဖုန့ၣ်န့ၣ် မ့ၢ်အိၣ်ကၠီၤသူမနုၤလဲၣ် ကၠီၤဝါမနုၤ တနီၤအကျါပာ်ဖျါထီၣ်အမံၤ တနီၤအကျါတပာ်ဖျါထီၣ်အမံၤဘၣ်. ယလဲၤခီဖျိဘၣ်တၢ် ယသ့ၣ်ညါ အိၣ်ဒၣ်လၢတၢ်ကရၢကရိ အိၣ်ဒၣ်လၢပှၤတီခိၣ်ရိၣ်မဲတၢ်လီၢ် state တဘ့ၣ်န့ၣ်န့ၣ် ကအိၣ်ဝဲဒၣ် ပှၤကညီလွံၢ်ဂၤယဲၢ်ဂၤ ကပာ်ဖျါထီၣ်အမံၤတဂၤကအိၣ်ဝဲ ခံဂၤကအိၣ်ဝဲ နကဘၣ်နၢ်ပၢၢ်တၢ်ယ့ၣ် နမၤဆိကမိၣ်တၢ်ယ့ၣ်မ့ၢ်ဧါ. ယမၤစၢၤဧါ တမၤစၢၤဧါန့ၣ် ယတတဲဘၣ်. တၢ်လၢယမၤစၢၤနာ်က့န့ၣ် ယစုလီၤခီလီၤဖျးလီၤ. ဘၣ်ဆၣ်သနာ်က့န့ၣ် မ့ၢ်တထံၣ်လၢနမဲာ်တနါ ဘၣ်ဆၣ်သနာ်က့န့ၣ် တၢ်လၢမူခိၣ်တဂၤန့ၣ် လၢပယူးယီၣ်ပာ်ကဲ ပပာ်လုၢ်ပာ်ပှ့ၤ ပှၤဟီၣ်ခိၣ်ဖိပာ်လုၢ်ပာ်ပှ့ၤဝဲဒၣ် ယူးယီၣ်ပာ်ကဲဝဲန့ၣ် နထံၣ်ဝဲခဲလၢာ်လီၤ. ယအဲၣ်ဒိးတဲသးနၤန့ၣ်လီၤ. တမ့ၢ်လၢပမၤစၢၤတၢ် ပှၤတိစၢၤမၤစၢၤပတၢ်ဒီး ပသူၣ်ခုသးခုဒီး ပမံၤဒိၣ်သၣ်တုၤယဲန့ၣ် တမ့ၢ်ဘၣ်. ပအဲၣ်ဒိးတဲသးယဲန့ၣ် အပူၤကွံာ်ပှၤဆှၢကျိၣ်ဆှၢစ့ဖိဒီဒူၣ် ပမၤလၢတၢ်နါပၢၢ်ပူၤ တၢ်ခူသူၣ်ပူၤ တၢ်ဆှၢကျိၣ်ဆှၢစ့န့ၣ် မ့ၢ်တၢ်လၢအရ့ဒိၣ်လီၤ. ကုလသမဂ္ဂထံဂုၤကီၢ်ဂၤသ့ၣ်တဖၣ်န့ၣ် တအဲၣ်ဒိးဝဲလၢပှၤဆှၢကျိၣ်ဆှၢစ့နီၢ်ဆါဘၣ် ဘၣ်ဃးလၢတၢ်ကရၢကရိန့ၣ် နဘၣ်နၢ်ပၢၢ်က့ၤမ့ၢ်ဧါ တၢ်သိၣ်တၢ်သီတခါ နမ့ၢ်တနၢ်ပၢၢ်ဝဲန့ၣ် တၢ်ဆှၢကျိၣ်ဆှၢစ့န့ၣ် လီၤပှီၢ်ဝဲသ့. ထံဂုၤကီၢ်ဂၤမ့ၢ်ပံးဝဲဘါသ့ၣ်တဖၣ်န့ၣ် သုကမၤဒ်လဲၣ်. အဃိန့ၣ် အီၣ်ချၢၣ်သး ကနၣ်ချံသီယ့ၤ, ကတိၤဒီးဆိကမိၣ် အီၣ်ဒီးအူသူၣ်ဂီၤယ့ၤ မ့ၢ်ဧါ ပအဲၣ်ဒိးတဲသး. အဃိန့ၣ် တၢ်တမံၤတမံၤန့ၣ်န့ၣ် သုပုၢ်သုဝဲၢ်သုတံၤဖိသကိးဖိ တဲတၢ်မ့ၢ်တဘၣ်ဘၣ် သုအဲၣ်ဒိးထီဒါ သုအဲၣ်ဒိးဂဲၤဆၢထၢၣ်ဒီး သုအဲၣ်ဒိးယီၢ်လီၤဃံၤအီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ. ဘၣ်ဆၣ်သနာ်က့န့ၣ် ပဲာ်ထံနီၤဖးလၢအဂ့ၤကတၢၢ်, နၤဒီးယၤတမ့ၢ်ပှၤဘီၣ်ဘီၣ်ဖိလၢၤဘၣ်. ယၤယတဲနၤပျီပျီဖိလီၤ. ပှၤအဲၣ်ဘၣ်နၤအိၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် လၢယထးခိၣ်န့ၣ် ကတဲဝဲ နမ့ၢ်ဘၣ်တၢ်ကီတၢ်ခဲ ယကမၤစၢၤနၤဒ်သိးနလဲၤကိးပသူဒီးလၢဟံၣ်ဝါပိၢ်ခီၣ်ထံးန့ၣ်မ့ၢ်ဧါ. ပှၤကမၤစၢၤနၤ sorry လီၤ. ယတဲနၤလိၤလိၤဖိလီၤ. အိၣ်လီၤပှၤတဲမုာ်ပှၤထးခိၣ်ဘ့ၣ်လီၤ. ယခီဖျိဘၣ်တၢ် ဒီဒူၣ်ယတဲနၤ, ယအဲၣ်ဒိးတဲပျးနၤ ယဂံၢ်တစဲးဖိ, တဘျီခါယအိၣ်လၢယိၤထီၣ်ပူၤန့ၣ် ပှၤကညီဖိအိၣ်အဂၤ 20 30 ညါ, ယိၤန့ၣ်အိၣ်ဒၣ်လွံၢ်ဂၤဖိယဲၢ်ဂၤဖိလီၤ. ယတဲလိၤလိၤဖိလီၤ. အ့ၣ်လိာ်သးဒီးယထိယိၤန့ၣ် တမ့ၢ်ယတဲအူတဲဃံဘၣ်, ယသကိးဖိအပူၤကွံာ်ယတဲလံ, ယသကိးဖိလၢကီၢ်ချၢပဟဲတုၤအိၣ်, အိၣ်ဖဲစံးဖီ Minnesota ဒီးအိၣ်စ့ၢ်ကီးဘၣ်လီၤ. တကးဘၣ်မၤသကိးပျဲတၢ်ဒီးယိၤအိၣ်ဒံး, ဆံၣ်ထိဆံၣ်ခွဲးဒီးမ့ၢ်ယိၤဟဲထိဖှိၣ်ယၤ, ယိၤလွံၢ်ဂၤယဲၢ်ဂၤထိဖှိၣ်ယၤ ယအိၣ်တဂၤလီၤ. ယတသံဘၣ် ယအိၣ်တီၢ်ဒံး ယဲဒၣ်တဲသး, တမ့ၢ်လၢယတဲအူသးလၢယထိတၢ်သ့တီတၢ်သ့တမ့ၢ်ဘၣ်. ပှၤကညီဖိဒီဒူၣ်တမၤစၢၤယၤဘၣ်. လၢလီၢ်ခံပထိအသးဝံၤ ပလံာ်ဟဲနုာ်လီၤဘျီမး, ပှၤတဲဝဲကလဲၤမၤစၢၤနၤလၢလဲၤတိကျဲတပၢၢ်ဒီးတဲဝဲဒၣ်, နထံၣ်ဧါ, လၢပှၤလီၢ်ခံကလဲၤမၤစၢၤနၤတဲဝဲဒၣ်, တဘၣ်ခၢၣ်ဘၣ်န့ၣ် ယသံဒံးမ့ၢ်ဧါ. အဃိန့ၣ် ပဘၣ်သ့ၣ်ညါတၢ်ဒ်န့ၣ် နကဘၣ်နၢ်ပၢၢ်ယံၤ, ပှၤလၢကမၤစၢၤနၤ ပှၤလၢကံထွဲကွၢ်ထွဲနၤ အိၣ်ဒၣ်နဟံၣ်ဖိဃီဖိလီၤ. နဟံၣ်ဖိဃီဖိမ့ၢ်တကွၢ်ထွဲနၤဘၣ်န့ၣ် ပှၤလၢအဂၤန့ၣ် မုၢ်လၢ်ဒိၣ်ဒိၣ်တဂ့ၤ, ယဲယလဲၤခီဖျိဘၣ် ယသ့ၣ်ညါလံ, ကညီဖိတၢ်အိၣ်သးန့ၣ်, ကလုာ်ဂၤသ့ၣ်တဖၣ်တဒ်န့ၣ်ဘၣ်. ယိၤန့ၣ်အိၣ်လွံၢ်ဂၤဒီး ဂဲၤဆၢထၢၣ်လွံၢ်ဂၤလီၤ. ကီၤလၤသူန့ၣ်အိၣ်သၢဂၤဒီး ဂဲၤဆၢထၢၣ်သၢဂၤလီၤ. ယတဲနၤလိၤလိၤဖိလီၤဝဲန့ၣ်. အဝဲန့ၣ် ယထံၣ်ဘၣ်လၢယမဲာ်ယနါဒီးယတၢ်လဲၤခီဖျိလၢယတၢ်အိၣ်မူပူၤ ကညီဖိတဂၤဖိခံဂၤဖိအကျါ, ကဲပသကိးအယံၤပီၢ်သးခံတပူၤလီၤ. ဘၣ်ဆၣ်သနာ်က့န့ၣ် မုၢ်နံၤခံကတၢၢ်န့ၣ် က့ၤမၤသကိးတၢ် ဒီးယိၤလၢထီၣ်ပူၤလၢဘၣ်တၢ်ကမၣ်ဖိဒ်သိးသိး, ထီဒါက့ၤတၢ်အံၤပှၤဟီ ဘၣ်ပလဲၤခီဖျိဝဲဒၣ်လံ ပသ့ၣ်ညါလံ. နမ့ၢ်ကွၢ်လၢပှၤနမၤဒီး YouTube YouTube ဧါ နမၤ Facebook ဧါ ပှၤလဲၤ comment နၤသ့ၣ်တဖၣ်ဒီး ကအိၣ်ဒၣ်အဂ့ၤ ကအိၣ်ဒၣ်အၢလီၤ. ဘၣ်ဆၣ်သနာ်က့န့ၣ် အဂ့ၤဒ်ကအိၣ်လီၤ. တနီၤနီၤအကျါဒီးအိၣ်လီၤ. ဟ့ၣ်ဂံၢ်ဘါနၤကဲန့ၣ်န့ၣ်, တမ့ၢ်တၢ်နီတမံၤ. တနီၤအကျါလဲၤဆိနၤထုနၤ, တမ့ၢ်တၢ်နီတမံၤ ဒ်သိးဟ့ၣ်ဂံၢ်ဘါနၤယလီၤ လၢယပာ်သးယါလီၤ. အဃိန့ၣ် ပအဲၣ်ဒိးတဲသးလၢပကဲထီၣ်ပှၤကညီန့ၣ် ပဂ့ၤတလၢာ်အၢတကၠီဘၣ်. တၢ်စံးတၢ်ကတိၤန့ၣ် ပတဲနၤပဘၣ်ကွၢ်, နလဲၤဆီၣ် နဆီၣ်သန့ဒီး နမ့ၢ်မုၢ်မ့ၢ်အ့လၢ လံာ်တဘ့ၣ်န့ၣ်အဖီခိၣ်, အဝဲန့ၣ်တမ့ၢ်တၢ်ဂ့ၢ်ကီဘၣ်. လံာ်တဘ့ၣ်န့ၣ်န့ၣ် အမၢသုဖးလီၤ, မၢသုဒိကနၣ်လီၤ, အဝဲဖးဖျါထီၣ်သုဒီးသုဒိကနၣ်လီၤ. တနီၤအကျါဒီးဖးလံာ်ဖးလဲၢ်တမုာ်ဘၣ် ဒ်သိး credit ယကွၢ်လီၤတဘျီလီၤ ပှၤဆှၢန့ၢ်ယၤ, ယဂဲၤဃုာ်ဒီးတမုာ်ဘၣ်, ဘၣ်ဖးလံာ်ဖးလဲၢ်န့ၣ် ယတဲလိၤလီၤ. ပှၤမ့ၢ်ဖးန့ၣ် ယကနၣ်လီၤယဲလီၤ. အဘၣ်ထဲလဲၣ်ကမၣ်ထဲလဲၣ်အိၣ်လၢယကစၢ်ကဘၣ်ပဲာ်ထံနီၤဖး အိၣ်လၢပနီၢ်ကစၢ်တဂၤ ပမ့ၢ်ကိးသးပှၤကူၣ်ဘၣ်ကူၣ်သ့ ပမ့ၢ်ကိးသးပှၤတၢ်လဲၤခီဖျိ, ပမ့ၢ်ကိးသးလၢပဟဲထီၣ်ဘၣ်ကၠိလၢကီၢ် USA ပူၤ, ပမ့ၢ်ကိးသးလၢပကထီၣ်ဘၣ်ကၠိအတီၤဝဲန့ၣ်ဝဲ ပဘၣ်ပဲာ်ထံနီၤဖးက့ၤအီၤ. မ့ၢ်အဘၣ်ထဲလဲၣ်ကမၣ်ထဲလဲၣ် ပဘၣ်နၢ်ပၢၢ်. အူကွဲၤ, သရၣ်အူကွဲၤန့ၣ်တမ့ၢ်ပှၤလိၤပှၤတီဘၣ်. ခရံာ်ယိၤနာ်က့တမ့ၢ်ပှၤလိၤပှၤတီဘၣ်. တၢ်လၢယၤယတဲတၢ်လိၤလိၤဖိလီၤ. အဝဲတဲလိၤပတဲလိၤလီၤ. လၢအပူၤကွံာ်ယတဲလၢ ကျိၣ်စ့အကလီ 40 တခါန့ၣ်န့ၣ် ယတဲ, စ့လၢအဂုၤအဂၤသ့ၣ်တဖၣ်ယတလီကီဘၣ်. တမ့ၢ်စ့ၢ်ကီးစ့အကလီ 40 တမ့ၢ်ယကျိၣ်ယစ့ဘၣ်. ဘၣ်ဆၣ်သနာ်က့န့ၣ် နမ့ၢ်တထံၣ်ခရံာ်အမံၤအသးဘၣ်ဆၣ်န့ၣ် တၢ်ဂ့ၢ်ကီတအိၣ်ဘၣ်. လၢထံဖိကီၢ်ဖိကမျၢၢ်ဖိအခၢၣ်စးလၢတိစၢၤမၤစၢၤတၢ်သ့ၣ်တဖၣ် အဲၣ်ဒိးသ့ၣ်ညါဘၣ်က့ၤဝဲဒၣ်. စ့ကလီ 40 ဘျဲၣ်န့ၣ်တုၤဖဲလဲၣ်. တမ့ၢ်လၢစ့န့ၣ် ခဲလၢာ်ခဲဆ့န့ၣ် ကလဲၤဒီလီၤဝဲဒၣ် တၢ်လီၢ်တၢ်ကျဲတလိၣ်န့ၣ် ကလဲၤဒီလီၤတၢ်သူၣ်ထီၣ်တဖျၢၣ်အပှ့ၤန့ၣ် ကဟ့ၣ်လီၤဝဲစ့အကလီ 40 တဘျီဃီတမ့ၢ်ဘၣ်. ပသ့ၣ်ညါတၢ်တၢ်ဟီ. အဃိန့ၣ် နတဟဲပာ်ဖျါထီၣ်ဘၣ်, နတဟဲရှင်းပြပှၤဘၣ်. နသရၣ်နထၢဖိနာ်က့ တဟဲပာ်ဖျါသးတၢ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘၣ်. မ့မ့ၢ်တခီ နဟးပူၤဟးပဒ့ၣ် ဟးဆှဲးသး နဟးတဲတၢ်ကစီၣ်လၢအဂၤသ့ၣ်တဖၣ် နဟးတဲလၢတၢ်တိစၢၤမၤစၢၤလၢအဂၤသ့ၣ်တဖၣ်, လၢစ့အကလီ 40 ဘျဲၣ်တခါန့ၣ် အလဲၤတုၤဖဲလဲၣ် ပအဲၣ်ဒိးသ့ၣ်ညါသးယဲန့ၣ်လီၤ. ယဲယတဲန့ၣ် ယတဲတၢ်ဂ့ၢ်တခါန့ၣ်လီၤ ယစးထီၣ်နၤန့ၣ်. ခီဖျိတမ့ၢ်လၢယကစၢ်နီၢ်ကစၢ်ဒၣ်ဝဲတဂၤတမ့ၢ်ဘၣ်. ပှၤအါဒံအါဂၤထံၣ်ဝဲလၢ တဘျီခါယမၤဒီး YouTube channel မတၤ တကးဘၣ် ပတဲလၢ social media ပှၤအဲၣ်ဘၣ်ပှၤအိၣ်စ့ၢ်ကီး ဒ်သိးပှၤအဲၣ်ဘၣ်နၤအသိး ပဝဲဒၣ်ပှၤအဲၣ်ဘၣ်ပှၤစ့ၢ်လီၤ မ့ၢ်ဧါ. ဆီသူအိၣ်ဒၣ်သကိး ဆီဝါအိၣ်ဒၣ်သကိးလီၤ ပအဲၣ်ဒိးတဲသး. နသကိးကအိၣ် တရူးဒိၣ်ဧါ သရၣ်ဒိၣ်ဧါ တၢ်အိၣ်ဖှိၣ်သရၣ်ကအဲၣ်ဘၣ်နၤကအိၣ်ဝဲလီၤ. ခရံာ်အံၤရိၣ်နာ်က့ တၢ်အိၣ်ဖှိၣ်သရၣ်မ့ၢ်တအဲၣ်ဘၣ်တၢ်ဂ့ၢ်ကီတအိၣ်ဘၣ်. မ့ၢ်အိၣ်ထဲပှၤအီသံးဖိ အီပံၤဖိ အီယါမါဖိန့ၣ်ဘၣ်လံ. ဝဲပတဲလိၤလီၤ ပှၤလိၤပှၤတီမ့ၢ်တအိၣ်လၢခရံာ်အံၤရိၣ် အလိၤဘၣ်ဆၣ်သနာ်က့ တၢ်ဂ့ၢ်ကီတအိၣ်ဘၣ်. ယဲယမၤသကိးတၢ်ခဲအံၤန့ၣ် အါတက့ၢ်ဒၣ်လၢပှၤတဲလၢပှၤတပီၣ်ကျိၤ ပှၤတပီၣ်ကျဲ ပှၤသူအီၤတသ့ ပှၤသူအီၤတဘၣ်သ့ၣ်တဖၣ်န့ၣ် အိၣ်ခ့ အမၤသကိးဒီးခရံာ်အံၤရိၣ်သ့. အဝဲန့ၣ် ခရံာ်အံၤရိၣ်တူၢ်လိာ်အီၤပှဲၤပှဲၤလီၤ. ယအဲၣ်ဒိးတဲသးယဲန့ၣ် တၢ်လၢအရ့ဒိၣ်တမံၤန့ၣ် ပမ့ၢ်ပှၤကညီဖိ ပဘၣ်ဃူပဘၣ်ဖိး ပဘၣ်ဟ့ၣ်ကူၣ်ဟ့ၣ်ဖးလၢအဂ့ၤဟီ. တမ့ၢ်လၢတဲလၢ social media ယၤဝဲယမၤသကိးဒီးခိၣ်နၢ်ဝဲလီၤ, ယၤဝဲယမၤသကိးဒီးသရၣ်ဒိၣ်ဝဲလီၤ, ယၤဝဲယမၤသကိးဒီးတၢ်အိၣ်ဖှိၣ်သရၣ်ဝဲလီၤန့ၣ် တဲတဂ့ၤ. သရၣ်အူကွဲၤ, ခရံာ်အံၤရိၣ်န့ၣ် brother ခရံာ်အံၤရိၣ်ဃ့ဝံသးစူၤမးနၤလီၤ. မ့မ့ၢ်ခရံာ်အံၤရိၣ်န့ၣ် ရ့ဝဲကိးဂၤဒဲးလီၤ. ဟီၣ်ခိၣ်တဘ့ၣ်အဖီခိၣ်န့ၣ် ပှၤဂ့ၤပှၤဝါအိၣ်ပှဲၤဂၤပှဲၤဆံလဲၣ် ပှဲၤကထိလဲၣ်, ဟဲပာ်ဖျါထီၣ်န့ၢ်ခရံာ်အံၤရိၣ်တစဲးဖိ. ပဝဲပလဲၤခီဖျိဝဲဒၣ်တၢ်နံၣ်လါပှဲၤန့ၣ် ပတၢ်တူၢ်ဘၣ်ခီၣ်ဘၣ် ပတသံဘၣ်မး ပအိၣ်တီၢ်လီၤ ပတဲလီၤလိၤ. မ့ၢ်ဧါ, ပကဲအီၤပှၤပျဲၢ် ပကဲအီၤဘၣ်ပှၤကုၢ်, ယၤန့ၣ်ယတဲလီၤလိၤလိၤဖိလီၤ. တၢ်တူၢ်ဘၣ်ဒ်သိးယတူၢ်ဘၣ်သ့ၣ်တဖၣ်န့ၣ် နတတူၢ်ဘၣ်ဘၣ်. ဒီပုၢ်ဝဲၢ်ခွါသရၣ်အူကွဲၤ, နဒိၣ်ထီၣ်လၢမိၢ်ဂ့ၤပၢ်ဝါ နအိၣ်လၢနမိၢ်နပၢ်စုပူၤလီၤနၤန့ၣ် ယသ့ၣ်ညါတၢ်ဟီ. မ့မ့ၢ်ခရံာ်အံၤရိၣ်န့ၣ် အသးအိၣ် 12 နံၣ်ခါန့ၣ် ဘၣ်တၢ်လဲၤခွဲးအီၤလၢသုး, ယဘၣ်လီၤဖးဒီးယမိၢ်လၢယသးအိၣ် 12 နံၣ်ဖိန့ၣ်, ယဘၣ်တူၢ်ငါလၢပဒိၣ်ပပှၢ်သ့ၣ်တဖၣ်အဒၢးအလီၢ်, ပဒိၣ်ပပှၢ်သ့ၣ်တဖၣ်တသံဒံးဘၣ်. ဖါတံၢ်ပဒိၣ်အစါခဲတသံဒံးဘၣ် က့ၤလီၤလၢဖးအါန့ၣ် မ့ၢ်ယအိၣ်ဘၣ်လၢအစုပူၤန့ၣ် ယနာ်ထဲလဲၣ် ယဘီၣ်ထဲလဲၣ်န့ၣ်, အပတီၢ်တုၤဒၣ်လဲာ်လၢ ယလဲၤအိၣ်ဖဲအနံၣ် 10 ဘျဲၣ်, ယသးနံၣ်ပှဲၤထီၣ် ယဃ့ယခွဲးလၢယကဟဲအိၣ်ကိးယမိၢ်, ဘၣ်ဆၣ်သနာ်က့န့ၣ် လၢတၢ်တပာ်သူၣ်ပာ်သးအပူၤဘၣ်န့ၣ် မၤလီၤတၢ်ကီၤလၤဝါ ဝံၤလံ, လၢသုးတၢ်သိၣ်လိလီၢ်န့ၣ် ဟဲလီၤဝဲဒၣ်ဒီး ပှၤသုးဖိခံဂၤသၢဂၤဟဲကိးယၤ ဆှၢယၤလၢကီၤလၤဝါကၠိ လၢသုးတၢ်လီၢ်န့ၣ် ယတဲလိၤလိၤဖိလီၤယၤအံၤ, ပမ့ၢ်က့ၤဆိကမိၣ်တခါန့ၣ် ပကဲထီၣ်ပှၤကညီပှၤကလုာ်န့ၣ် အဲၣ်လိာ်သးဒ်န့ၣ်လီၤ. နာ်က့န့ၣ် ခီဖျိလၢကစၢ်ယွၤအဘျုးအဖှိၣ် ခရံာ်အံၤရိၣ်တသံဘၣ်ဘၣ်. ထီၣ်ဘၣ်တၢ်မၤလိအဂ့ၤဘၣ်ဘၣ် ဖျိထီၣ်ဘၣ်တၢ်မၤလိအဂ့ၤဘၣ်ဘၣ် မုၢ်နံၤခံကတၢၢ်န့ၣ် ခရံာ်အံၤရိၣ်ခီသလဲဂၤလီၢ်အကျဲက့ၤလီၤ လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်တကပၤ, အိၣ်မူဘၣ်တုၤလၢမုၢ်မဆါနံၤတကးဘၣ် ဟဲတုၤလၢကီၢ်ချၢ. အဃိန့ၣ် ပတၢ်အိၣ်မူဒီးပတၢ်လဲၤခီဖျိန့ၣ် ပသ့ၣ်ညါလီၤပသးလီၤ. တၢ်တူၢ်ဘၣ်ခီၣ်ဘၣ်န့ၣ် ပှၤကိးဂၤဒဲးတူၢ်ဘၣ်ခီၣ်ဘၣ်ဒီး ဘၣ်ဆၣ်တၢ်တူၢ်ဘၣ်တဒ်သိးလိာ်သးဘၣ်. နၤနကတူၢ်ဘၣ်တမံၤ ယၤယကတူၢ်ဘၣ်တမံၤ, နၤနတူၢ်ဘၣ်တမျိုး ယၤယကတူၢ်ဘၣ်တမျိုး, ဘၣ်ဆၣ်သနာ်က့ဒီး ပလိၣ်ဘၣ်တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ပတလီၤကီတၢ်အ့ၣ်လိာ်ဆိးက့ဘၣ်. နမ့ၢ်ထံၣ်လၢဒ့မုၣ်တဂၤန့ၣ် နမ့ၢ်ထံၣ်လၢဖိဒိၣ်မုၣ်တဂၤန့ၣ် တဲဒၣ်မ့ၢ်တဘၣ်မ့ၢ်တကြၢးဘၣ်ဒီး နကိး phone ဒီးနတဲကျၢၤလိာ်သးကနံၣ်လီၤမး ယဆိကမိၣ်. မ့တမ့ၢ်ဘၣ်န့ၣ် နဆဲးကျၢဝဲဒၣ်ဒီးပုၢ်ဖိဝဲၢ်ဖိလၢအဂၤသ့ၣ်တဖၣ်, နမ့ၢ်ကိးသးလၢနမ့ၢ်ပှၤကူၣ်ဘၣ်ကူၣ်သ့, နမ့ၢ်တဲသးလၢနအိၣ်ဒီးနကျိၣ်နစ့ နအိၣ်ဒီးနတၢ်ထူးတၢ်တီၤန့ၣ် တလိၣ်လၢပဘၣ်ပာ်ကဖၢလၢ social media ပူၤဘၣ်. ယတဲနၤလိၤလိၤဖိလီၤ. တဘျီခါနၤဒီးယၤ ပအီဘၣ်ဃုာ်သံး ပလဲၤဘၣ်ဃုာ် ပအီဘၣ်ဃုာ်, တဲနၤလိၤလိၤဖိလီၤ နၤဒီးယၤန့ၣ်, ယဂံၢ်ယကျိၤဒီးနသ့ၣ်ညါလီၤ. နဂံၢ်ယကျိၤ နဂံၢ်နကျိၤဒီးယသ့ၣ်ညါလီၤ. ယမ့ၢ်တသ့ၣ်ညါခဲလၢာ်ခဲဆ့ ဘၣ်ဆၣ်သနာ်က့ဒီးဆံးတက့ၢ်, လၢယအိၣ်ဘၣ်ဃုာ်န့ၣ် စးလၢမဲာ်ခါကျိ ဘၣ်ကီဘၣ်ခဲဒဲကဝီၤ, တုၤလၢမဲၢ်လးအူ ဘၣ်ကီဘၣ်ခဲဒဲကဝီၤ, အဝဲန့ၣ်စဲလီၤမ့ၢ်ဧါ. ဘၣ်ဆၣ်သနာ်က့န့ၣ် နတဲဒၣ်ကပုာ်လုာ်ဖိနာ်က့န့ၣ်, ယက့ၤဆိကမိၣ်ဒီးယက့ၤသုံသးဂ့ၤလၢယၤတဂၤ ယတၢ်အိၣ်မူဒီးယတၢ်လဲၤခီဖျိန့ၣ်, နတၢ်ကတိၤန့ၣ် ကပုာ်, ကပုာ်ဘၣ်ဆၣ်သနာ်က့န့ၣ် မၤဘၣ်ထံးဘၣ်ဒိဝဲဒၣ် ပှၤသူၣ်ပှၤသးအိၣ်စ့ၢ်ကီးလီၤ. မ့ၢ်ဧါ. မ့မ့ၢ်ယၤဒီးယတၢ်ကတိၤဒီးဆူၣ်, ဘၣ်ဆၣ်သနာ်က့ ယတသူက့သးက့ၤ ယတံၤဖိတကိးဖိ ယပုၢ်ဖိဝဲၢ်ဖိနီတဂၤဘၣ်. ထီဘိန့ၣ်လၢအပူၤကွံာ်န့ၣ် ယတဲလီၤ. KTLA ဧါ KNDO ဧါ KNLA ဧါ မ့ၢ်ဒၣ်ပှၤကညီတကလုာ်ဃီလီၤ. ပဝဲလၢပမ့ၢ်ပှၤကညီဖိသ့ၣ်တဖၣ် ပဂဲၤဆၢထၢၣ်သကိး, ပကဆီၣ်ထွဲသကိး ပှၤလၢဂဲၤဆၢထၢၣ်ဒုးအဒုးအဒါမီၤစိရိၤ ထီဘိန့ၣ်ပတဲလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တဲဒ်န့ၣ်န့ၣ် ပှၤတနီၤအကျါ စှၤဒံစှၤဂၤအကျါ တမ့ၢ်ပှၤအါဒံအါဂၤဘၣ်, ပှၤစှၤဒံစှၤဂၤ လၢအသူၣ်တမုာ်သးတမုာ် သူၣ်တမံသးတမုာ်ဘၣ်, အဲၣ်ဒိးဟဲထီဒါပှၤ, ထံၣ်ဝဲလၢပဂဲၤဆၢထၢၣ်တၢ်တကြၢးတဘၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် ခရံာ်ဒိၣ်တပၢလၢခိၣ်နူာ်ပူၤနီတစဲးဘၣ်. ယတၢ်မၤအိၣ်န့ၣ် ယကဘၣ်မၤ ပှၤတဂၤလၢဖီၣ်ထီၣ်ထဲဘိဒီး ကွၢ်ကဒါခံအလီၢ်ခံန့ၣ် တကြၢးဘၣ်ဒီး ယွၤအမူခိၣ်ဘီမုၢ်ဘၣ်. အဝဲန့ၣ်ရှဲရှဲဖိလီၤ ယတဲနၤ. အဃိန့ၣ်ယၤန့ၣ် ယဖီၣ်ထီၣ်ထဲဘိလံဘျီန့ၣ် ယလဲၤလၢမဲာ်ညါလီၤ. ကွၢ်ယစီၤလိာ်အမါ လီၢ်ကီၢ်က့ၤအတၢ်ထူးတၢ်တီၤန့ၣ် မုၢ်နံၤခံကတၢၢ်ဘၣ်ကဲထီၣ်မးလီၤ, ဘၣ်ကဲထီၣ်အံသၣ်ထူလီၤ. န့ၣ်ယတဲပျးနၤလိၤလိၤတၢ်ဝဲန့ၣ်. အဃိန့ၣ်ယၤန့ၣ် ယလဲၤလီၤ. ယလဲၤနာ်က့ ယတအဲၣ်ဒိးထီဒါဝဲဒၣ် KTLA ဘၣ်, ယတအဲၣ်ဒိးထီဒါ KNLA ဘၣ်, ယတအဲၣ်ဒိးထီဒါ KNDO ဘၣ်. ယဲယမ့ၢ်ဝဲဒၣ်ထံဖိကီၢ်ဖိကမျၢၢ်ဖိတဂၤ အခၢၣ်စး, ယတဲလီၤ ယဂဲၤဆၢထၢၣ်လၢကမျၢၢ်ခၢၣ်စးလီၤ. ယလိၣ်ဘၣ်ထံသဘျ့ကီၢ်သဘျ့, ယလိၣ်ဘၣ်တၢ်ဃူတၢ်ဖိးဒီး ယဂဲၤဆၢထၢၣ်ယတဲလီၤ. တမ့ၢ်လၢယပာ်လီၤလၢယသ့ယဘၣ်တမ့ၢ်ဘၣ်. ယၤယမ့ၢ်ဝဲဒၣ်ပှၤကွၢ်ကျီၢ်ဖိတဂၤလီၤ. ယတၢ်အိၣ်မူဒီးယတၢ်လဲၤခီဖျိ တၢ်ကူၣ်ဘၣ်ကူၣ်သ့အပတီၢ်တအိၣ်ဘၣ်. ဘၣ်ဆၣ်သနာ်က့ ဖဲလၢယလဲၤခီဖျိဝဲလၢဟီၣ်ခိၣ်မဲာ်ဖံးခိၣ်, ယတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဆၣ်သနာ်က့န့ၣ်, ခိၣ်နၢ်တဂၤတဲတၢ်ဒ်လဲၣ်, သရၣ်တဂၤတဲတၢ်ဒ်လဲၣ်, ပှၤအီၣ်ပံၤဖိတဂၤတဲတၢ်ဒ်လဲၣ်, ပှၤအီသံးဖိတဂၤတဲတၢ်ဒ်လဲၣ်န့ၣ် အိၣ်ဒၣ်လၢယၤ ခရံာ်ဟံၣ်ရိၣ်ကဘၣ်ပဲာ်ထံနီၤဖးဆိကမိၣ်, အဝဲန့ၣ်လီၤပအဲၣ်ဒိးတဲသး. အဃိန့ၣ် ယတဲဒၣ်သရူးသရၣ်သ့ၣ်တဖၣ်, ခိၣ်နၢ်သ့ၣ်တဖၣ်, သုဟဲကွၢ်ယ live လၢယပာ်လီၤသ့ၣ်တဖၣ်န့ၣ်န့ၣ်, ယတမ့ၢ်ပှၤလၢပှၤပှဲၤဘၣ်. ဒီးယတၢ်စံးတၢ်ကတိၤလၢယကတိၤန့ၣ် အဘၣ်ဝဲကအိၣ်ဝဲ အကမၣ်ဒီးကအိၣ်ဝဲ. ဘၣ်ဆၣ်သနာ်က့ ယအဲၣ်ဒိးတဲသးလၢ တၢ်လၢအဘၣ်သ့ၣ်တဖၣ်န့ၣ် ဝံသးစူၤ မ်သုကဟံးန့ၢ်အီၤ တိၢ်န့ၢ်ဖံးဃာ်အီၤလီၤ. တၢ်လၢမ့ၢ်တဘၣ်ဘၣ်သ့ၣ်တဖၣ်န့ၣ် မ်သုတကၠီၣ်ခီလၢတၢ်လီၢ်လၢအဂၤသ့ၣ်တဖၣ်တဂ့ၤ. ယတမ့ၢ်ပှၤလၢပှၤပှဲၤဘၣ်. ယသ့ၣ်ညါသးထီဘိဒီးထီဘိန့ၣ် ယမ့ၢ်ဝဲဒၣ် ပှၤအၢပှၤသီ ခရံာ်ဟံၣ်ရိၣ်သုသ့ၣ်ညါလီၤ. ပှၤဒူပှၤဃိၤဒီးပာ်ယလီၤ. ဘၣ်ဆၣ်န့ၣ် ယဒူယဃိၤ ယအၢယသီထဲလဲၣ်, ယတမၤသံယပှၤကလုာ်နီတဂၤဘၣ်. တၢ်လၢယၤန့ၣ် ယတဲတၢ်လိၤလိၤဖိလီၤ. မ့မ့ၢ်လၢယဒုၣ်ယဒါတခီဒီး ယတအဲၣ်ဒိးတဲသးလၢၤဘၣ်. အဝဲန့ၣ်မ့ၢ်ပဒုၣ်ပဒါ. အဃိန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ် တၢ်တဲဆူးတဲဆါသးလၢဆၢကတီၢ်မုၢ်မဆါအံၤန့ၣ် ကြၢးလၢပအိၣ်ပတုာ်သ့လံမး မ့ၢ်ကွၢ်န့ၣ်, တလိၣ်ဘၣ်တဲဆူးတဲဆါသးလၢၤဘၣ်. နၤနလီၢ်ကီၢ်န့ၣ် ထံသဘျ့ကီၢ်သဘျ့ဒီး ပတဲဒီးဂဲၤဆၢထၢၣ်သကိး, ယၤယလီၢ်ကီၢ်န့ၣ် ထံသဘျ့ကီၢ်သဘျ့ဒီး ပဂဲၤဆၢထၢၣ်သကိး, တဘျီတခီၣ်လၢပတၢ်ပၢတၢ်တဲန့ၣ် ပထံသူၣ်ထံသးတန့ၢ်ဘၣ်အိၣ်စ့ၢ်ကီး, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့ brother. အဃိန့ၣ် တၢ်တမံၤတမံၤအီၤန့ၣ်ဒီး ပဘၣ်နၢ်ပၢၢ်လီၤပသးယါလီၤ. ကဲပဂဲၤဆၢထၢၣ်ခဲအံၤမး ဂဲၤဆၢထၢၣ်သကိးမး, သုးက့လွံၢ်တၢ်မၤအသးတဘၣ်ဘၣ်လၢ KTLA ဧါ, သုးက့လွံၢ်တၢ်မၤအသးတဘၣ်ဘၣ်လၢ KNLA ဧါ, ကဲပဂဲၤဆၢထၢၣ်, KTLA အဂၤယတတဲဘၣ်နီၤ, ပဂဲၤဆၢထၢၣ်သကိးကဲ, နၤနအိၣ်လၢ KTLA အကျါ, ယၤယအိၣ်လၢ KTLA အကျါ တလိၣ်ခွဲးဘၣ်, ဂဲၤဆၢထၢၣ်ဟီထိၣ်ဃူထိၣ်ဖိး, မ့ၢ်တနံၤလၢ်လီၤန့ၣ် ပဘၣ်သ့ၣ်ညါပှၤသ့ၣ်တဖၣ်န့ၣ် အယူၢ်တၢ်တခီဒံးတခီပာ်လီၤ ပအဲၣ်ဒိးတဲသးယဲန့ၣ်, အဝဲန့ၣ်ပဘၣ်ဒိကနၣ်လီၤတံၢ်လီၤဆဲး. ယၤယအိၣ်လၢကီၢ်ချၢ ယလီၢ်ယလၤတအိၣ်နီတမံၤဘၣ်, ယတမ့ၢ်ပှၤလၢပှၤပှဲၤဘၣ်, ဘၣ်ဆၣ်ယမ့ၢ်ဝဲဒၣ်ကမျၢၢ်အခၢၣ်စးလီၤ. ပှၤဝဲပှၤတဲလၢ social media န့ၣ် ပှၤအိၣ်ဒီးပှၤလီၢ်ပှၤလၤ, ပှၤအိၣ်ဒီး credible, ယတဲလိၤလီၤ. ပဒီပုၢ်ဝဲၢ်ခွါသရၣ်အူကွဲၤန့ၣ် အဝဲကဲသုးရ့ၣ်ခိၣ်လၢ KTLA တခီပၤန့ၣ်, ယသ့ၣ်ညါလီၤမး အလီၢ်အလၤအိၣ်လၢယအိၣ်ခဲလၢာ်လီၤ. အတၢ်မုၢ်တၢ်ဂီၤန့ၣ် တၢ်နီၢ်ကီၢ်လီၤ. ပှၤဒိကနၣ်လၢလၢပှဲၤကစၢ်ပာ်လီၤဝဲ ယကနၣ်နၤလီၤလၢညါန့ၣ်, ယၤယတလံတၢ်ဘၣ်. အဃိန့ၣ်မၤဟီ တဘၣ်နီတမံၤဘၣ် ဂဲၤဆၢထၢၣ်ဟီ ထိၣ်ဃူထိၣ်ဖိးလိာ်သးဟီ ပအဲၣ်ဒိးတဲသး, နကဲ KTLA ဒီးနအီၣ်မ့ၤလီၤ. နကဲ KTLA နမ့ၢ်ပှၤကညီလီၤ. ယၤနာ်က့ ယမ့ၢ်ဂဲၤဆၢထၢၣ်လၢကမျၢၢ်အခၢၣ်စး ယမ့ၢ်ကဲ KNLA န့ၣ် ယမ့ၢ်ပှၤကညီလီၤ. ယအီၣ်မ့ၤစ့ၢ်ကီးလီၤ. ယနၢ်ပၢၢ်လီၤတၢ်သ့ၣ်တဖၣ်န့ၣ်, ဘၣ်ဆၣ်တၢ်လၢအရ့ဒိၣ်တမံၤအီၤဒီး ပအဲၣ်ဒိးတဲသးလၢဂဲၤဆၢထၢၣ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံဒီးတၢ်နၢ်ပၢၢ်လီၤပသးဟီ အဃိန့ၣ် ပတအဲၣ်ဒိးတဲသးလၢအဂုၤအဂၤဘၣ်. အဃိန့ၣ် တၢ်တမံၤတမံၤန့ၣ် ပအဲၣ်ဒိးတဲသးကညီဖိသ့ၣ်တဖၣ်န့ၣ် တလိၣ်ဘၣ်တဲဆူးတဲဆါဒီယုၢ်ဘၣ်, တၢ်စံးတၢ်ကတိၤလၢပကတိၤလၢအကမူးကမၣ်န့ၣ် ပဘၣ်နၢ်ပၢၢ်လိာ်သးဝဲတဲန့ၣ်, ယဲယတတဲအဲၣ်နၤလၢအဂၤသ့ၣ်တဖၣ်ဘၣ်, ယတဲနၤလိၤလီၤ, လၢအဂုၤအဂၤယတထီဒါနၤဘၣ်, ယလူၤသံကွၢ်လၢစ့အကလီၢ် 40 ဘျဲၣ်တခါန့ၣ်လီၤ. ကြၢးဒိၣ်အစ့ပာ်တပာ်ဒီးယတနၢ်ပၢၢ်ဘၣ်, ယနၢ်ပၢၢ်လၢစ့အကလီၢ် 40 ဘျဲၣ်တခါန့ၣ် ကြၢးနကဘၣ်ဟဲပာ်ဖျါန့ၢ်ဝဲပျီပျီဖိရှဲရှဲဖိ, မ့ၢ်အလဲၤတုၤဖဲလဲၣ် မ့ၢ်အအိၣ်ဖဲလဲၣ်န့ၣ်န့ၣ်, ယအဲၣ်ဒိးတဲသးနၤတခါလၢ ပခိၣ်ပနၢ် သုးက့တဘ့ၣ်ဒီးကိးဘ့ၣ်ဒဲး, အဝဲန့ၣ်ဘၣ်ယိၣ်ဘၣ်ဘှီဒီးအိၣ်စ့ၢ်ကီး, ဒ်သိးလၢအမံၤသုတဟးဂူာ်ဟးဂီၤတဂ့ၤအဂီၢ်န့ၣ်, အဝဲန့ၣ်ပလီၢ်လီၤဆိပာ်သးအိၣ်စ့ၢ်ကီး, ခီဖျိစ့အကလီၢ် 40 ဘျဲၣ်လီၤမၢ်အဃိန့ၣ်, မ့ၢ်အလဲၤတုၤတၢ်လီၢ်ဖဲလဲၣ်, လဲၤတုၤလၢသုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ ပတတဲဘၣ်. အဃိန့ၣ် စ့သ့ၣ်တဖၣ်န့ၣ် ပအဲၣ်ဒိးတဲသးဒ်န့ၣ်ဟီ, ခဲအံၤန့ၣ် ပှၤကကၠီၤထီၣ်ပှၤကိးလီၤ. ပှၤတယာ်ပာ်လီၤ မ့ၢ်စ့အကလီၢ် မုၢ်နံၤခံကတၢၢ်န့ၣ် ပတဲတၢ်အဒိ, တၢ်နီၢ်ကီၢ်တမ့ၢ်ဒံးဘၣ်နီၤ တၢ်အဒိလီၤနီၤ, ယဟ့ၣ်တၢ်အဒိလီၤ ဒီပုၢ်ဒီဝဲၢ်တံၤဖိသကိးဖိ ခိၣ်နၢ်သရူးသရၣ်ကိးဒဲးန့ၣ် သုကဒိကနၣ်လီၤတံၢ်လီၤဆဲးနီၤ. ကဲ, စ့အကလီၢ် 40 ဘျဲၣ်, ယဲယမၤစၢၤမးသုးက့တၢဖဲန့ၣ် 2,000 3,000 မးန့ၣ်, ယဲယမၤစၢၤမးသုးက့ယဲၢ်ဖဲန့ၣ် 4,000 5,000 မးန့ၣ်, သုသးတဲယါလီၤ သုသးမၤယါလီၤ. အဝဲန့ၣ်အိၣ်ထီၣ်ဝဲသ့စ့ၢ်ကီး ပအဲၣ်ဒိးတဲသး တၢ်အဒိနီၤ တမ့ၢ်တၢ်နီၢ်ကီၢ်ဘၣ် ယဟ့ၣ်တၢ်အဒိ. အဃိန့ၣ် မ့တမ့ၢ်တၢ်နီတမံၤဘၣ်န့ၣ် ပတပာ်ဒ့ပာ်ကမၣ်လိာ်သးဘၣ်. ပအဲၣ်ဒိးတဲသးယဲန့ၣ် တချုးလၢကဆီဒံၣ်ဘိဘၣ်ဆဲးတသ့ခိၣ်ဆၢဘၣ်န့ၣ် ပဘၣ်ပလီၢ်ဆိပသး ချံခိၣ်တဘၣ်တဲာ်ဒီးကၢၢ်ကပၤဘၣ်န့ၣ် ဘၣ်ကၢဆိချံခိၣ်, မ့ၢ်ဧါ. တၢ်ဒ်န့ၣ်သ့ၣ်တဖၣ်န့ၣ် ပလဲၤခီဖျိအအိၣ်စ့ၢ်ကီး လၢပတၢ်အိၣ်မူပူၤအံၤ တၢ်နံၣ်လါပှဲၤပှဲၤဘျီန့ၣ် ပသ့ၣ်ညါလီၤသးယံာ်လီၤ. နယတဲတၢ်နာ်က့ဒီး နသူၣ်မ့တမုာ်သးမ့ၢ် နဟဲဖီၣ်ဆၢယၤသ့လီၤ. တမ့ၢ်လၢယထံၣ်ကမူးထံၣ်ကမၣ်နၤတမ့ၢ်ဘၣ်. ယလိၣ်ဘၣ်က့ၤဝဲဒၣ် ဒ်သိးလၢထံဖိကီၢ်ဖိကမျၢၢ်ဖိ ဒီဒူၣ် ပအဲၣ်ဒိးတဲသး တမ့ၢ်တဂၤဘၣ်. လိၣ်ဘၣ်က့ၤဝဲဒၣ် အဲၣ်ဒိးထံၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဟီ အဲၣ်ဒိးထံၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ် လဲၤတုၤဖဲလဲၣ် အိၣ်ဖဲလဲၣ် လဲၤဒ်လဲၣ် မၤဒ်လဲၣ် လီၤမၢ်လၢကျဲမတၤဒ်လဲၣ် ဝဲကပာ်ဖျါထီၣ်တခါတခါဆိလီၤန့ၢ်က့ၤပှၤမ့ၢ်ဧါ. စ့ကလီၢ် 40 ဘျဲၣ်န့ၣ် ကလဲၤနကကွံာ်လီၤ ပူၤဘျီဃီဒုးတၢ်တမ့ၢ်ဘၣ်. ယနၢ်ဟူဘၣ်တဲပှၤလဲၤပာ်လီၤဝဲဒၣ် သၢကလီၢ်လွံၢ်ကလီၢ်လီၤမး တမ့ၢ်အါမး. နလၢအဂၤသ့ၣ်တဖၣ်န့ၣ် လဲၤတုၤတၢ်လီၢ်ဖဲလဲၣ် ပအဲၣ်ဒိးသ့ၣ်ညါသးယဲန့ၣ်. ခဲန့ၣ် ယလူၤဒၣ်စ့တခါန့ၣ်အဂ့ၤလီၤ. တၢ်ဂ့ၢ်တၢ်ကျိၤလၢထံဂ့ၢ်ကီၢ်ဂ့ၢ်န့ၣ် ယတပၢၢ်လၢယခိၣ်နူာ်ဒိၣ်ဒိၣ်ဘၣ်. နယမူယဒါတၢ်ဖံးတၢ်မၤတဝံၤဒီး အဝဲန့ၣ် ထံဖိကီၢ်ဖိကမျၢၢ်ဖိလၢအဲၣ်ဘၣ်ယၤသ့ၣ်တဖၣ်အဃိန့ၣ် အဲၣ်ဒိးသ့ၣ်ညါဝဲတၢ်သ့ၣ်တဖၣ်န့ၣ် ယဆိကမိၣ်သးလၢနမ့ၢ်နတဲလီၤသးလၢ social media ပူၤဟီဒုး နတအီပှၤကျိၣ်ပှၤစ့ဘၣ်. ကျိၣ်စ့သ့ၣ်တဖၣ်န့ၣ်ဟီဒုးဒၣ်လဲၤတုၤဖဲလဲၣ် နတဟဲရှင်းပြဝဲလီၤတံၢ်လီၤဆဲးစ့ၢ်ကီးဘၣ်. ဒီးနတမ့ၢ်စ့ၢ်ကီး KTG တၢ်ကရၢကရိဘၣ်, နတမ့ၢ်စ့ၢ်ကီး KTG တၢ်ကရၢကရိ ဘၣ်မတၤနဘၣ်ဆၢတဲာ်တၢ်ညီညီတခါလဲၣ်. နသရၣ်နထးဖိချံတဘ့ၣ်ဒီးကါတခိၣ်န့ၣ် ကဘၣ်ဟ့ၣ်လီၤလၢ KTG ကၠူန့ၣ်, လၢ KTG န့ၣ် ပှၤမၤတၢ်ဖိတအိၣ်လၢၤဘၣ်ဟီ ယအဲၣ်ဒိးတဲသးယဲန့ၣ်. လၢ KTG တၢ်ကရၢကရိန့ၣ် ကမံးတံာ်အဂၤပှဲၤန့ၣ် တအိၣ်နီတဂၤလၢၤဘၣ်, သရူးဒိၣ်သရၣ်ဒိၣ်သ့ၣ်တဖၣ်န့ၣ် အိၣ်ယသ့ၣ်ညါဒီဒူၣ်, မ့ၢ်တအိၣ်လၢၤဘၣ်, မ့ၢ်နထံဆံးကွၢ်တလီၤ, မ့ၢ်နအဲၣ်ဒိးယီတံၢ်ဝၢ်ဘၢဝဲဒ်သိးနထးဖိတဲဝဲဒၣ်န့ၣ်, သးမ့ၢ်ဝံၤန့ၣ်ဝံၤလီၤ. တဘၣ်ဃးဝဲလၢအဂၤသ့ၣ်တဖၣ်ဘၣ်, တကးဘၣ် ထုးထီၣ်ယိၣ်ပှၤကညီအိၣ်ဒံး, လၢအကစၢ်ကိးဖဲန့ၣ်, တၢ်ခဲလၢာ်အိၣ်လၢသးစုပူၤလီၤ တဲဝဲဒၣ်. အန့ၣ်တၢ်ကတိၤသ့ၣ်တဖၣ်န့ၣ် ဒ်သိးလၢပှၤတဂၤဟံးတၢ်စိတၢ်ကမီၤလံ. နီၢ်ကီၢ်အဝဲန့ၣ် နအိၣ်ဒၣ်လၢပှၤပသရၣ်ဒိၣ်လွဲဖီလၢတချုးလဲၤပူၤကွံာ်တၢ်ဃုထၢထီၣ်လီၤ. မ့ၢ်တဲတၢ်ကတိၤလၢတၢ်သူၣ်ကညီၤသးကညီၤတၢ်ဃုထၢထီၣ်လီၤ, အိၣ်တဟံၣ်ဃီတထၢဃီ တသ့ၣ်ညါတၢ်ဃုထၢထီၣ်ယါန့ၣ်လီၤ. သ့ၣ်ညါသ့ၣ်ခီသးန့ၣ်, ဘၣ်ဆၣ်သနာ်က့န့ၣ် တုၤလၢအဝဲထီၣ်ဝဲဒၣ် KTG, ပှၤပၢၤလီၢ်ဆ့ၣ်နီၤဟး KTG ဧါ KTA ကရၢခိၣ်ဧါဒီးတသ့ၣ်ညါဘၣ်. အဝဲဟံးတၢ်စိတၢ်ကမီၤတကးဘၣ် လၢပဒီပုၢ်ဝဲၢ်အတနီၤအကျါ အဝဲထုးဒီးမူဒံးပှၤကညီဒီး ပှၤကစၢ်မးတသ့ၣ်ညါသးအိၣ်ဒံး. ဒီးယတဲဒၣ်လိၤလိၤလီၤနီၤ, ယအိၣ်လၢအမဲရကၤကီၢ် USA ပူၤနီၤ ယတသ့ၣ်ညါနီတမံၤဘၣ်. ဘၣ်ဆၣ်တၢ်လၢယကတိၤတမီၢ်ဘျီန့ၣ် ကြၢးနနၢ်ပၢၢ်လီၤ, ဒီပုၢ်ဝဲၢ်ခွါသရၣ်အူကွဲး ကဟဲတသုးတသုးလီၤဆူမဲာ်ညါန့ၣ် တအိၣ်ပတုာ်ဘၣ်. ဒ်သိးထံကျိတကျိန့ၣ်အယွၤလီၤ. တၢ်လၢထံအိၣ်ဂၢၢ်န့ၣ် ထံနၢအုၣ်လီၤ. ထံလၢအယွၤလီၤရၢၢ်န့ၣ် ထံလၢအကဆှီလီၤ. အန့ၣ်ရှဲရှဲဖိလီၤယတဲနၤ, ကြၢးနနၢ်ပၢၢ်. အဃိန့ၣ် ခရံာ်ဒိၣ်တအိၣ်ပတုာ်ဘၣ်. ဒ်လဲၣ်က့ၤဒ်လဲၣ်ဂ့ၤန့ၣ် ပအဲၣ်ဒိးသ့ၣ်ညါလီၤတံၢ်လီၤဆဲးက့ၤသးလၢ စ့ကလီ 40 တခါန့ၣ်န့ၣ် ပမ့ၢ်ထံၣ်ဘၣ်ဒီး ပမ့ၢ်သ့ၣ်ညါဘၣ်က့ၤတၢ်လီၤတံၢ်လီၤဆဲးန့ၣ် ပသူၣ်မံပသးမုာ်လီၤ. သုတမ့ၢ်စ့သ့ၣ်တဖၣ်လၢတၢ်ခီလီခီလီဝဲ ဒ်သိးလၢပသရၣ်ဒိၣ်လွဲဖီအိၣ်မူ ပာ်ဖျါတ့ၢ်ဝဲအသိး ကပှ့ၤဝဲဒၣ် တၢ်သူထီၣ်တဖျၢၣ် လၢပှၤအါဒံအါဂၤလၢထံချၢကီၢ်ချၢသ့ၣ်တဖၣ် ကက့ၤလီၤ အိၣ်ကဒု ကါတခိၣ် ပှၤထံချၢကီၢ်ချၢက့ၤလီၤကဒီးဘၣ်ဝဲ, ချံတဘ့ၣ် ပှၤထံချၢကီၢ်ချၢကက့ၤလီၤကဒီးဘၣ်ဝဲ. ဘၣ်ဆၣ်သနာ်က့ ပှၤကီၢ်ချၢက့ၤလီၤတဒီးန့ၣ် ချံတဒီးဘၣ်ကါလၢၤဘၣ်ခဲအံၤ ပသ့ၣ်ညါ ပှၤက့ၤလီၤလၢန့ၣ်ဒီဒူၣ် ပှၤအိၣ်လၢကီၢ် USA ဝဲဒၣ်အိၣ်စ့ၢ်ကီးလီၤ. အကျိၣ်စ့ပာ်ယ့ၣ် လၢအပူၤကွံာ် က့ၤလီၤတဒီးဘၣ်ချံတဘ့ၣ်န့ၣ်ဘၣ်. ချံတဘ့ၣ်န့ၣ်ပာ်လၢနယီၤဖးအိၣ်န့ၣ် ယသ့ၣ်ညါမး, နပာ်လၢနယီၤဖးအိၣ်န့ၣ် ယသ့ၣ်ညါခဲလၢာ်လီၤ. တၢ်ပှၤသီၣ်လဲၤထီၣ်တၢ်ပသ့ၣ်ညါကၠီလိာ်ဖဲန့ၣ်, ပှၤမုၢ်ယူၢ်ပသ့ၣ်ညါဒီဒူၣ်ယဲၢ်ဒီးပဝဲ. အဃိန့ၣ် ယတဲနၤပျီပျီဖိလီၤ, နမၤဖဲလဲၣ်မၤမၤနာ်က့တဘၢဘၣ်သရၣ်. ယတဲနၤလိၤလိၤဖိလီၤနီၤ. တၢ်လံၣ်တၢ်လီန့ၣ် မ့ၢ်တအိၣ်လၢပှၤဟီၣ်ခိၣ်ဖိအသူၣ်ကံၢ်သးလဲအိၣ်နီတဂၤနီတစဲးဘၣ်န့ၣ် ခရံာ်တနာ်ဘၣ်. အဝဲန့ၣ်လ့ၤတက့ၤလီၤ. တၢ်လိၤယတဲလိၤလိၤဖိလီၤ. ပမၤတၢ်လံ ပမ့ၢ်တအီၣ်ဘၣ်ဘၣ်န့ၣ် လ့ၤတက့ၤ ပှၤဟ့ၣ်လီၤပှၤသးတကဲနီတဂၤဘၣ်. မ့ၢ်တအီၣ်ဘၣ်အါအီၣ်ဘၣ်စှၤဘၣ်န့ၣ် ပကဘၣ်အီၣ်ဘၣ်တမီၤ. အဝဲန့ၣ်မးပမၤတၢ်ကဲ ပဟ့ၣ်လီၤပသးကဲဘၣ်. ယလဲၤခီဖျိဘၣ် ယမၤဘၣ် ယတဲဘၣ်. အဃိန့ၣ် တၢ်လၢအရ့ဒိၣ်တမံၤန့ၣ် နမ့ၢ်စံးတၢ်လၢနမ့ၢ်ပှၤမၤတၢ်လၢ ပှၤတဝၢလၢပှၤလိၤပှၤတီအဂီၢ်, နကဘၣ်ဂဲၤဆၢထၢၣ်ဂၢၢ်ဂၢၢ်ဖိလီၤ. KTG အဖှဲးအိၣ်ဒီး KTA တၢ်ကရၢကရိအိၣ်ဒီး တကိးအိၣ်တကိးလီၤအသးဘၣ်. အိၣ်ဒၣ်လၢတပိၢ်တလိၣ်ပဒဲတဒုဒီး ကွၢ်ဟုၣ်ကွၢ်စူၣ်လီၤအသးလီၤ. မ့ၢ်ကမၣ်လၢနဂၤဖျါတဂၤ မ့ၢ်ကမၣ်လၢနဂၤဖျါလၢနၤ ပကိးတၢ်ကရၢကရိတသ့ဘၣ်. ပတဲလိၤဖိလီၤ. ဒီးနဲန့ၣ် နမ့ၢ်စ့ၢ်ကီးပှၤလၢကီၢ်ချၢတဂၤလီၤ. တၢ်သူၣ်ထီၣ်ဝဲဒၣ် KTG တၢ်ကရၢကရိန့ၣ် လၢကီၢ်ကၠီၣ်တဲၣ်ပူၤ, ဒီးပှၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ဂဲၤဆၢထၢၣ်မၤဝဲဒၣ်တၢ်ဒီဒူၣ်ဖဲန့ၣ် မၤတက့ၢ်မၤတကိးတၢ်န့ၣ် နဲန့ၣ်ကလဲၤဆၢတဲာ်တၢ်ညီညီဖိလၢနတကဲကံညီကွီၢ်ဘၣ်. ဒီးယသံကွၢ်စ့ၢ်ကီးနၤန့ၣ် နဘၣ်ထွဲဘၣ်ဃးဒီး KTG ဧါ KTA ဧါ, နတဘၣ်ထွဲဘၣ်ဃးစ့ၢ်ကီးဘၣ်. ဘျီန့ၣ် နပိာ်သးခံဒီးသရၣ်နၢ်ထးဖိ, နလဲၤလၢမဲာ်တမး နလဲၤလၢတၢ်လီၢ်ဖဲလဲၣ်ဒီး ပတသ့ၣ်ညါခဲလၢာ်ခဲဆ့ဘၣ်. အဃိန့ၣ် အဲၣ်ဒိးတဲသးနၤ တၢ်ဒ်န့ၣ်သ့ၣ်တဖၣ်န့ၣ် နကဘၣ်ဆိကမိၣ် ဘျီတကးဒံးဘၣ် လၢသရူးသရၣ်အကျါဒီး နတဲလၢအဲၣ်ဘၣ်နၤအကျါစ့ၢ်ကီး နာ်က့န့ၣ် အိၣ်စ့ၢ်ကီးလီၤ. ကွၢ်ဝဲတလိၤတဃီ တဘၣ်ဘျီးဘၣ်ဒါန့ၣ် အိၣ်စ့ၢ်ကီးလီၤ. ယတဲနၤတီတီလီၤ. ယတဲနၤလိၤဖိလီၤ. ဘၣ်ဆၣ်သနာ်က့ ယတယၢၤဒီးပှၤမံၤပှၤသၣ်ဘၣ်. ဆၢကတီၢ်မ့ၢ်ဘၣ်မုၢ်နံၤခံကတၢၢ်ဒ်ဘၣ်သ့ၣ်ဒီး နကသ့ၣ်ညါလီၤသးလီၤမး. ကၠီၤသူအဲၣ်နၤ ကၠီၤဝါအဲၣ်နၤန့ၣ် နကသ့ၣ်ညါလီၤဝဲနသးလီၤ. ယဲန့ၣ်ယတဲတၢ်လိၤလီၤ. ပှၤအဲၣ်ယၤတလၢာ်တကၠီဘၣ်. ကၠီၤပ့းတရူးတဲဝဲဒၣ် သးအဲၣ်ကစၢ်ယ့ၣ်ၡူးခရံာ်လီၤ တဲဝဲဒၣ်. ပကစၢ်ခရံာ်အခံ, သးအဲၣ်ကစၢ်ခရံာ်လီၤ တဲဝဲဒၣ်. ကစၢ်ဧၢ, ဖဲနအိၣ်အလီၢ် ယကအိၣ်ဒီးနၤ, ဖဲနလဲၤအလီၢ် ယကလဲၤနၤ, နမ့ၢ်သံ ယကသံဃုာ်နၤ, နမ့ၢ်မူ ယကမူဃုာ်ဒီးနၤလီၤ. တၢ်သီၣ်ထီၣ်တၢကၠီၤပ့းတရူးတဲဝဲဒ်လဲၣ်. ယတသ့ၣ်ညါအီၤဘၣ်. တဘၣ်ဃးဒီးယၤဘၣ်. ဆိကမိၣ်ဒီပုၢ်ဝဲၢ်ခွါသရၣ်အူကွဲး. အဃိန့ၣ် ခရံာ်ဒိၣ်ဟ့ၣ်ဒုးသ့ၣ်ညါနၤ. အဃိန့ၣ် ပှၤမ့ၢ်တဲလၢ ယအဲၣ်နၤလီၤ, ယအဲၣ်နၤလီၤ, ဘၣ်ဆၣ်သနာ်က့န့ၣ် ပတထံၣ်န့ၢ်ပှၤသူၣ်ပှၤသးဘၣ်. အဲၣ်ဒိးကအဲၣ်မးန့ၣ် တဖှံတဝၢ်, လၢအမျးကယၤပှဲၤပှဲၤဒီး တညီဘၣ်. အဃိန့ၣ် ပဘၣ်ဆိကမိၣ်, ပဘၣ်ပလီၢ်ပသးလီၤ. ယတဲနၤတမ့ၢ်လၢယတဲနၤတၢ်အၢတၢ်သီလၢယထံကမိၢ်ထံကမၣ်နၤတမ့ၢ်ဘၣ်. တမ့ၢ်လၢယသူၣ်က့ၣ်သးက့ၤ သူၣ်ဆါသးဆါနၤတမ့ၢ်ဘၣ်. ယအဲၣ်ဒိးဟဲရှင်းပြနၤ, ယအဲၣ်ဒိးဟဲတဲပျးက့ၤနၤတၢ်လၢ ပတၢ်အိၣ်မူဒီးပတၢ်လဲၤခီဖျိတခါဘၣ်တခါ တတီၤဘၣ်တတီၤ, မ့ၢ်အဘၣ်ထဲလဲၣ်ကမၣ်ထဲလဲၣ် ပအဲၣ်ဒိးတဲသးယါန့ၣ်, ပတမ့ၢ်ပှၤလၢပှၤပှဲၤဘၣ်. ပမ့ၢ်ပှၤဟီၣ်ခိၣ်ဖိ, ပတဘၣ်တဲသးလၢယၤဝဲန့ၣ် ယလၢယပှဲၤလံ ယၤဝဲန့ၣ် ယဂ့ၤယဝါန့ၣ် ပတလိၣ်ဒ်န့ၣ်ဘၣ်. ပှၤအဲၣ်ဘၣ်နၤတသရူးဒိၣ်သရၣ်ဒိၣ်, ပဝဲနာ်က့ ပှၤအဲၣ်ဘၣ်ပှၤဒီဒူၣ်ယဲၢ် ပတံၤဒီးပတဲနၤလီၤ. အဃိန့ၣ် ပဘၣ်ဂဲၤဆၢထၢၣ်သကိးလၢပဘၣ်ဆီၣ်ထွဲလၢ သုးမုၢ်သံၣ်ဘိဒီးမ့ၢ်လံ, ပဘၣ်ဟ့ၣ်ဂံၢ်ဘါ ပဘၣ်ပှၤစဲဂ့ၤ ပဘၣ်ကျဲၤဃူကျဲၤဖိးလၢသုးက့လွံၢ်တၢ်သဘံၣ်သဘုၣ်ခဲသ့ၣ်တဖၣ်. အအံၤ ယနၢ်ဟူလၢ တၢ်ကစီၣ်ပူၤ သးမံညီၤတဒုန့ၣ် ဘၣ်ဒူလး, ယကိးထီၣ်တမံၤပျီလီၤ. တဲဝဲဒၣ်လၢ ပဖုဘီန့ၣ် အတၢ်လဲၤလီၤအိၣ်ဖှိၣ်န့ၣ် အတၢ်ရဲၣ်ကျဲၤလၢကဘၣ်ပာ်ဝဲဒၣ် KTLA အကျိၤအကျဲအမတၤ ကဘၣ်ပ့ၤဝဲအခံအမတၤ အဝဲအတဲထီၣ်ဝဲတဂၤန့ၣ်, ဒီးယဆဲးလီၤကွၢ် phone ဒီးတမူတကိးလၢသုးက့လွံၢ်တခီပၤဒီးအိၣ်ဒီဒူၣ်ယဲၢ်မ့ၢ်ဧါ. ဖုဘီမၤတနုာ်အီၤလၢ မၤတနုာ်အီၤလၢကညီကီၢ်နီၢ်ဆါဘၣ်. ပနၢ်ဟူလၢတၢ်လဲၤဒ်လဲၣ်မး ပနၢ်ဟူလၢတၢ်လဲၤနာ်က့ ပှၤတထံၣ်လၢပှၤမဲာ်ပှၤနါဘၣ်. ပဘၣ်မူဘၣ်ဒါစ့ၢ်ကီးလီၤ. လၢလဲၤလၢယိၤကီၢ်တပၤဒီးပဒွးတဘၣ်ဘၣ်. ပနၢ်ဟူလၢပှၤတဲလၢအလဲၤလီၤ. အဃိန့ၣ် တၢ်မ့ၢ်တုၤလဲၣ် တမ့ၢ်တုၤန့ၣ် ပအဲၣ်ဒိးတဲသးလၢပှၤလၢအမၤတၢ်ကစီၣ်ဖိ, သးမံညီၤ, ပာ်ဖျါတၢ်နမဲာ်နါဒ်သိးခရံာ်ဒိၣ်န့ၣ် နသးဝံၣ်ဒီးနပာ်ဖျါဘၣ်နမဲာ်မး, နအါဒံးဒီးတၢ်မုၢ်တၢ်ဂီၤဖိတၢ်ဖိဒီးဖျါမးန့ၣ်မ့ၢ်ဧါ. လၢနတဲဒီးနပာ်လီၤနသးမံညီၤဃဲၤသံတဒုဒီး မ့ၢ်ဧါ. တဲလီၤဖျါဖျါဟီတဘၣ်နီတမံၤဘၣ် ပာ်လီၤနမဲာ်နါဟီ တလိၣ်လံအီၤတၢ်လီၢ်န့ၣ် လံနာ်က့တၢ်တဘၢဘၣ်. တၢ်နတၢ်ဂီၤတၢ်ဖှီၣ်တၢ်အိၣ်လီၤခဲလၢာ်လီၤဒီးပူၤ တၢ်မၤတၢ်လၢယၤ ယတၢ်အိၣ်မူပူၤအီၤန့ၣ် ပှၤတၢ်မုာ်တၢ်ဂီၤမတၤ ယတဟးအါဒံးဒီးပှၤတၢ်ဘၣ် တဂ့ၤဘၣ် ယသ့ၣ်ညါ. ပှၤတၢ်ဂီၤပှၤလီၢ်ကီ ပှၤပာ်လၢ Facebook အခံအ Facebook လီၤဝဲ ကွၢ်လၢပှၤကပာ်. ယဲယမ့ၢ်ထံၣ်န့ၣ် ယလဲၤလးန့ၢ်အီၤ, ယလဲၤဟ့ၣ်ဂံၢ်ဟ့ၣ်ဘါအီၤလီၤ, ယလဲၤ comment လၢအဂ့ၤလီၤ. မ့မ့ၢ်လၢယကမၤပှၤတၢ်မုာ်တၢ်ဂီၤ ယကမၤနၢ်ကံနၢ်ဆိန့ၣ် ယတပၢၢ်လၢယခိၣ်နူာ်ပူၤဘၣ်. တၢ်ဘျုးအဖှိၣ်တနီတမံၤ တမ့ၢ်လၢအကစၢ်မၤဘၣ်, တမ့ၢ်လၢအကစၢ်ပာ်အိၣ်လၢပှၤဂၤသ့ၣ်တဖၣ် လဲၤမၤဝဲလၢ ID ထီၣ်ဝဲလီၤ. တၢ်ခီပညီတအိၣ်ဘၣ်ယတဲ မ့ၢ်ပတၢ်ဂီၤဒီးပှၤမ့ၢ်ဟံးတနံၤကိးမုၢ်နံၤလီၤ, ပတၢ်ဂီၤဖျိးတလံလီၤဒီး ပတကး, ကွၢ်လၢပှၤကမၤန့ၣ် ကစၢ်အိၣ်မူအ့စ့လီၤဒီး, တၢ်ဂ့ၢ်ကီတအိၣ် မၤဘျီ, တၢ်ဂ့ၢ်ကီတအိၣ်, မ့ၢ်ဧါ, ဘၣ်နီတမံၤဘၣ်, မၤဟီဖဲတၢ်ဘၣ်သးန့ၣ် မၤသ့ဝဲလဲၣ်မ့ၢ်ဧါ, ID ဒီးတတ့ဟီ, တၢ်သ့ၣ်တဖၣ်ဒီးတၢ်ပဂီၤလီၤလီၤပှၤထံလီၤဒီး ပှၤဟံးန့ၢ်နံၤကိးဂၤဒဲးလီၤမး, အဃိန့ၣ်ယၤယတမၤသးယန့ၣ်ဘၣ်. ယတဲဒီးပာ်ခူသူၣ်အမဲာ် ပာ်ခူသူၣ် ပာ်လီၤသးမံညီၤဃဲၤသံတဒုမဲာ် သးမံညီၤန့ၣ် အဃိဧါမ့ၢ်အဖိဧါမ့ၢ်တၢ်ဆါအီၣ်ဧါ ဒွးတဘၣ်ယံၤဘၣ်, အကလုၢ်သီၣ်တၢ်မ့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 ဒီး နမ့ၢ်ကွၢ်လၢသးမံညီၤတဒုအနီၢ်ကီၢ်ဒၣ်ဒု လၢ သုးခိၣ် KTLA ဘၣ်ဒူလၣ် သုးရ့ၣ်ခိၣ်အပာ်လီၤဒီးဖဲန့ၣ် တၢ်တဂၤန့ၣ် တပြံပှၤကညီ မဲာ်သးတီယုာ်ကနၤ ဘီယုာ်ကနၤ ဟးကိးလံကိးလံသိး အဝဲန့ၣ် မတၤလဲၣ်ပှၤဘုၣ်ထီၣ်ဟးန့ၣ် ဒီးပနၢ်လၢအဘီၣ်ကျီၢ်လၢအဘီၣ်အပိၢ်ကဲန့ၣ်မး ပာ်လီၤဖျါတၢ်မဲာ်သးတဘူးက့ၤဘၣ်. တၢ်မၤတၢ်တခါလၢနကတဲအီၤ နတၢ်လဲၤခီဖျိက့ၤမ့ၢ်ဧါ, နခီၣ်တလီၤမၢ်တကပၤလံက့ၤ, နတဲဒီးပဲာ်ထံနီၤဖးလၢအဂ့ၤကတၢၢ်က့ၤ, နတၢ်လဲၤခီဖျိမ့ၢ်လၢသုးက့လွံၢ်တခီပၤဒီး နတဲလၢအဂ့ၤကတၢၢ်, တလိၣ်နဘၣ်ဘျံးခိၣ်ဘျံးခံဘျံးဒံးဘျံးညါဘၣ် လၢယၤယတဲလၢလိၤဖိလီၤ. ခရံာ်ဒိၣ်နသ့ၣ်ညါတဘျီခါနဟဲဆိၣ်အီၤထုအီၤန့ၣ် နီၢ်ဘၣ်လီၤမ့ၢ်ဧါ, နတၢ်ကလုၢ်အိၣ်ဒံးမးခဲ လၢနဟဲဆိၣ်ယၤပှၤဟဲဆှၢန့ၢ်ယၤန့ၣ် အိၣ်ခဲလၢာ်လီၤ. အန့ၣ်ယလဲၤတဲနၤယၤလီၤ ခီဖျိနတဲဘၣ်ပှၤတဂၤဒ်လဲၣ်လီၤန့ၣ် ယလဲၤတဲနၤလၢ ယတဆိၣ်နၤဘၣ်နီၢ်ကီၢ်န့ၣ်, အိၣ်ဒၣ်ရဲၣ်နဟဲဆိၣ်ယၤတဘျီခါ နဟဲဆှၢယၤတၢ်ကလုၢ်လၢနဆိၣ်ယၤတဘျီခါလီၤ အဂ့ၤလီၤ. နကဲပိာ်ခွါနဆိၣ်တၢ်မ့ၢ်သ့တမီၢ်န့ၣ် ကနၤလီၤမး နကဲပှၤသးပှၢ်တဂၤလံမ့ၢ်ဧါ. ဒီး နဆိၣ်ဘၣ်တၢ်မၤ အီၣ်ဘၣ်ပဒိၣ်တၢ်မၤစၢၤလၢနမ့ၢ်ယ့ၢ်ဘၣ်သးဆိကမိၣ်သး, ကဘၣ်မ့ၢ်ကလီလၢ စုတဂ့ၤခီၣ်တဂ့ၤမး အီၣ်ဘၣ်ပဒိၣ်တၢ်မၤစၢၤယလီၤသးမ့ၢ်ဧါနီၤ. နာ်က့တပာ်ဒ့ပာ်ကမၣ်နၤဘၣ် ဒီးမၤဂ့ၤဒီးနတၢ်ကစီၣ် ယဟ့ၣ်ဂံၢ်ဘါနၤဒၣ်ဟီ. ပကဲထီၣ်ပှၤကညီဖိန့ၣ် ပှၤလၢအမၤတၢ်ကစီၣ်ဖိတဂၤဒီးကိးဒ့နီၢ်ဂၤဒဲးန့ၣ် မၤဂ့ၤဒီးတၢ်ကစီၣ်သ့ၣ်တဖၣ် ထိၣ်ဃူထိၣ်ဖိးပပှၤကလုာ်သ့ၣ်တဖၣ်, ပအဲၣ်ဒိးတဲယၤန့ၣ် တမ့ၢ်လၢပသူၣ်က့ၣ်သးက့ၤ သူၣ်ဆၣ်သးဆၣ်သးတမ့ၢ်ဘၣ်ပတဲန့ၣ်, နၤနလိၣ်ဘၣ်တၢ်သဘျ့ ယၤယလိၣ်ဘၣ်တၢ်သဘျ့, နၤနလီၢ်ကီၢ်ထံလီၢ်ကီၢ်ကီၢ် ယၤယလီၢ်ကီၢ်ထံလီၢ်ကီၢ်ကီၢ်လီၤ. ဘၣ်ဆၣ်တၢ်လၢအရ့ဒိၣ်တမံၤ ပဘၣ်ဂဲၤဆၢထၢၣ်သကိးလီၤ ပအဲၣ်ဒိးတဲယၤန့ၣ်. တမ့ၢ်လၢပထံၣ်ကမူၤထံၣ်ကမၣ်သးလၢ ပမ့ၢ်ထံၣ်သးပကအံးနီၢ်သးဝၢ်လိာ်သးဘၣ်. တၢ်ပှၤကညီန့ၣ် အဘူးလိာ်သးကိးဂၤဒဲးလီၤ အဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ တဂၤလၢအလီၢ်ကျဲ တဂၤလၢအသန့ၣ်န့ၣ် အဘူးလိာ်သးကိးဂၤဒဲးလီၤ. တမ့ၢ်တၢ်လၢအဂ့ၤဘၣ်ဘၣ် ယဲယအီၣ်ကိၣ်ပိာ်မုၣ်တဝံၤဘၣ်. မ့မ့ၢ်လၢကလံၤကျါဒီးယပျၢ်လဲၤလိၤလီၤ. အိၣ်လၢအမဲရကၤဒီးဖုတလၢ်, မ့ၢ်ကိၣ်ပိာ်မုၣ်တၢ်ချၢဃံဒီးအီၣ်ဝံၤမး, တၢ်လဲၤအိၣ်လၢန့ၣ်ဟီဒီးကိၣ်ပိာ်မုၣ်နအီၣ်ဘၣ်တဘျဲၣ်အီၤဒီး, တလိၣ်ဖိန့ၣ်မး တဲဝဲဒၣ်နအီၣ်ဘၣ် ဂၤစဲးဂၤစဲးလီၤဒီး အဃိန့ၣ်ဘၣ်ဆိကမိၣ်ယဖုတလၢ် ဝဲမ့ၢ်ပှၤကညီဖိ, ပအီၣ်ညါယမ့ၢ်ဒီး ယသးမူဝဲသးဆိကမိၣ်ဆိကမိၣ်ညါအုၣ်ထံလီၤ. အဃိန့ၣ်တၢ်သ့ၣ်တဖၣ်န့ၣ်ဒီး ပတဲဒီးစ့ၢ်ကီးပဖိမုၣ်ဖိခွါ, ဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်လၢပတဆၢမုၢ်လၢ်လၢကအီၣ်ဘၣ်ကအီၣ်ဘၣ်ဒ်န့ၣ် နီတဂၤဘၣ်. ယအဲၣ်ဒိးဟ့ၣ်ဂံၢ်ဘါတၢ်လၢခံကတၢၢ် ဖိဒံဖိသၣ်သူၣ်ကၢ်သးဘီသ့ၣ်တဖၣ်န့ၣ်, တၢ်စံးတၢ်ကတိၤလၢယကတိၤသ့ၣ်တဖၣ် မ့ၢ်ကြၢးမ့ၢ်ဘၣ်လၢသုဂီၢ်ဒီးဟံးန့ၢ်အီၤ, မ့ၢ်တကြၢးမ့ၢ်တဘၣ်ဒီး သုတဘၣ်ဆိကမိၣ်ဆိကဲသုတၢ်အိၣ်မူပူၤတဂ့ၤ, တလိၣ်ဟံးန့ၢ်အီၤဘၣ် ယအဲၣ်ဒိးတဲသးန့ၣ်. အိၣ်ခ့နီၤ ကတဲပာ်ပှဲၤဒီးတဲရၤတလၢတစဲးဖိ, ယအဲၣ်ဒိးတဲသးလၢခံကတၢၢ်ဒီပုၢ်ဝဲၢ်ခွါသရၣ်အူကွဲး ယလိၣ်ဘၣ်လၢ နကဟဲပာ်ဖျါန့ၢ်က့ၤယၤ ကံအကလီ 40 တခါန့ၣ် နၤဒီးသရၣ်နၢ်ထီၣ်ဖိခံဂၤန့ၣ်, ပအဲၣ်ဒိးသ့ၣ်ညါက့ၤသး, နဟဲခုကၢၢ်တနွံသုကထံၣ်ဘၣ်လီၤ. မၤတနွံယတချုးဘၣ် ခီဖျိလၢအိၣ်ဘှံးဘၣ် ပှၤဟ့ၣ်ပှၤနံၣ်ဘၣ်ဒီး holiday ယဟးလိာ်ကွဲ ယံာ်တစဲးဖိအဃိန့ၣ်, ခုကၢၢ်တနွံသုကထံၣ်ဘၣ်လၢ Karen Standard YouTube ပူၤသုကထံၣ်ဘၣ်ဒီးမး, မ့ၢ်တၢ်မၤသးလဲၣ် တၢ်ကလဲၤသးယၤန့ၣ် ကဖျါထီၣ်ရူၢ်လီၤမး, မ့ၢ်တၢ်မ့ၢ်တၢ်တီအကျဲန့ၣ်ကလဲၤလီၤ. အဝဲန့ၣ်သုသ့ၣ်ညါဘၣ်လီၤ. အိၣ်ခ့နီၤ ဆၢဂ့ၤဆၢဝါသုတဂၤဒီးကိးဒ့နီၤ သုကမၤန့ၢ်အီၤကဲပူၤဖျဲးတၢ်ခိၣ်ကၠူကနၣ်အံၤ, အဝဲန့ၣ်မ့ၢ်ဝဲဒၣ် ခရံာ်ဒိၣ်တၢ်ဆၢဂ့ၤဆၢဝါသုလီၤ. စံးသးလၢခံတပတီၢ်ဒီး bye bye.